ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢ ဘၣ်ဃးကဒီးတၢ်ဟဲဝံၤ တၢ်ဟဲဝံၤဒီးမီၣ်နဲၣ်အတၢ်လဲၤကျဲနၤနီၤ. တၢ်တကူးဒုးကဲတၢ် 18 ကူး, တၢ် 18 ကူးဒုး ဘူးထီၣ်ဘူးလီၤလၢကကတၢၢ်လံ, ဘၣ်ဒီးကအိၣ်ဒၣ်ဖဲန့ၣ် လွံၢ်ကူးဧါ သၢကူးဧါဖဲန့ၣ်လီၤနၤနီၤ. အဃိဒီးမ့ၢ်ဘၣ်ဃးလၢတၢ် 18 ကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်ဟဲဝံၤဒီးမီၣ်နဲၣ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲမ့ၢ်ဘၣ်ဃးလၢတၢ်ဟဲဝံၤဒီးမီၣ်နဲၣ်န့ၣ် ပတုၤလၢမၤစၢၤဝဲဒၣ်ကဆီဝါတဒုဒီးအဖိဝံၤလီၤဒ်န့ၣ် မ့ၢ်ဘၣ်ဃးလၢဖုသးပှၢ်ရၤန့ၣ် အကၠိၣ်န့ၣ် တၢ်ဟဲဝံၤန့ၣ် တၢ်တဲဝဲဒၣ်ခူၣ်လီၤဝဲမၤဘၢလီၤဝဲ မ့မ့ၢ်လၢမီၣ်နဲၣ်န့ၣ် နဲၣ်က့ၤဝဲအကျဲမနၤကျဲဝံၤလီၤန့ၣ် အဝဲသ့ၣ်သ့ၣ်ဒီပျဲၢ်ဒီသရၣ်ခံဂၤန့ၣ် အိၣ်ဒီးဖဲန့ၣ်တသီခံသီတဘျီန့ၣ် မုၢ်ဆ့ၣ်ထီၣ်ကဒီးတဂီၤဒီးဖျီဒီးဆူညါနၤဧၢ တဘျီန့ၣ်လဲၤ တၢ်တဲလဲၤဒီးလဲၤ လဲၤဒီးလဲၤ တနံၤဘၣ်တနံၤ တသီဘၣ်တသီ, အဃိန့ၣ် တၢ်တဲဝဲဒၣ်လၢအယံၤန့ၣ် တၢ်တဲပှၢ်ဖးဒိၣ်အိၣ်ဒီးဖဲန့ၣ်တဘ့ၣ်နၤဧၢ, ပှၢ်ဖးဒိၣ်တဘ့ၣ်န့ၣ် အကိာ်ပူၤန့ၣ် တၢ်တဲဒၣ် အိၣ်ဒၣ်ဒီးပှၤဒဲဖိကၠီၣ်တဖျၢၣ်နၤ, ဒဲဖိကၠီၣ်တဖျၢၣ်န့ၣ် အိၣ်သူၣ်လီၤသးတဖျၢၣ်လီၤ. လၢအဂုၤအဂၤဒုး ဒဲတအိၣ်နီတဖျၢၣ် အိၣ်ဝဲတဖျၢၣ်ကျဲဖဲတၢ်တဖျၢၣ်န့ၣ်, ခဲခဲန့ၣ် တၢ်တဲကဘၣ်လၢမုၢ်ဟါတၢၤနၤဧၢ, မုၢ်ဟါတၢၤကဘၣ်လၢ 9 နၣ်ရံၣ် အနၣ်ရံၣ် 10 နၤ, လၢဒဲဖိကၠီၣ်ပူၤန့ၣ် မုၢ်န့ၣ်ကဲၤပံလ့ ပံလ့ပံလ့, တဘျီန့ၣ်လၢဒဲပူၤန့ၣ် တၢ်တဲလၢဒဲဖိကၠီၣ်ပူၤန့ၣ် ပှၤဟဲလီၤတဂၤက့ၤ ဖါတံၢ်တဂၤန့ၣ် အသးနံၣ်တကိး 50 50 ဘျဲၣ်ဘျဲၣ်နၤက့ၤလီၤ. ပှၤတဂၤန့ၣ်ဒ်တမ့ၢ်လၢပှၤကညီကလီကျါယဲၢ်ဘၣ်, ကဲဒၣ်သရၣ်တၢ်အူတၢ်ပီဖးဒိၣ်ဒီတဂၤညါက့ၤ တဲဖိစၢ်န့ၣ်, တဘျီန့ၣ် အဝဲဟဲလီၤဖဲကီၢ်လါဒ့န့ၣ် ဟဲလီၤတုၤဖဲကီၢ်လါဒ့န့ၣ် မၤကဲၤထီၣ်မုၢ်အိၣ်ဖဲန့ၣ်တပူၤ, တဘျီန့ၣ် ကဝီၤလီၤစ့ကွီၤဒ်သိးတၢ်အူတၢ်ပီန့ၣ် ဖဲအမဲာ်ညါန့ၣ် ပာ်လီၤဝၣ်ပီၤဒုးတဘျုးပီၤညါက့ၤ, မ့ၢ်ကမၤမနုၤလဲၣ်မၤမနုၤလီၤဒ်တဲတဘၣ်ဘၣ်, တဘျီန့ၣ် ဆ့ၣ်နီၤတဝးကံၣ်လီၤခီန့ၣ် အါထိးလံ, အါထိးန့ၣ် အဝဲရိးတၢ်အူတၢ်ပီန့ၣ် သီၣ်ညါနံၤနူၤ နံၤနူၤ နံၤနူၤ သီၣ်ညါသီၣ်ဖးဒိၣ်နၤ သီၣ်လီၤကလၢၤဖဲခ့ပူၤလၢပှၢ်ပူၤန့ၣ်, အိၣ်ဝဲဒၣ်တဂၤလီၤပှၤတဂၤအံၤ ပှၢ်တဘျီန့ၣ် ဖါတံၢ်သရၣ်တဂၤန့ၣ် တၢ်တဲအဝဲရိးတၢ်အူတၢ်ပီန့ၣ် ရိးဒီးရိး ရိးဒီးရိး ရိးရိးဒီးတၢ်တဲန့ၣ် ကဘၣ်ဒၣ်ဖးယံၤညါနၤ တၢ်တနၤန့ၣ်ဒ်တဘၣ်ဒ်လါကပီၤလီၤက့ၤဘၣ် တဲဖိစၢ်န့ၣ်, ပှၢ်နၤတၢ်တဲတဘျီန့ၣ် မ့ၢ်ကဘၣ်လၢတၢ်ခံးကျါတၢ်ခဲကျါလၢပှၢ်ကတီၢ်တနံၤ တၢ်သီၣ်ညါဃူဃာ် ဃူဃာ် ပြီပြး ပြီပြးနၤဧၢ ပှၢ်တဘျီန့ၣ် ဖုပှၢ်ကံန့ၣ် ကၠီထီၣ်ဝဲမဲာ်သၣ်နၤ တုၤလၢကၠီဒီးမဲာ်သၣ်ဒ်န့ၣ် ထံၣ်ဝဲလၢတၢ်ခံးကျါတၢ်ခဲကျါန့ၣ် တၢ်မဲာ်သၣ်ချံကဲၤညါ ဂီၤ ဂီၤဂီၤဂီၤနၤဧၢ, မ့ၢ်ကွၢ်လၢနီၢ်ကစၢ်ဒုးဘၣ်ဒီး ကိးညါဒုးလၢအဆံဘျဲၣ်ဘျဲၣ် 20 30 အိၣ်ညါဒီး တၢ်ဟဲဘူးထီၣ် ဘူးထီၣ်ဖဲတဘူးတယံၤဒီး မ့ၣ်အူတၢ်ကပီၤလ့ကၠိဝဲဖျါန့ၣ် ဝ့ၢ်တဲဝဲဒၣ်ထံၣ်လၢတဲပြဲၢ်တၢ်ဝံတၢ်နါတၢ်ယိးတၢ်ပျဲၤတဖှဲးနၤဧၢ, ပှၢ်ဘၣ်တဒုဒုန့ၣ် ခိၣ်သၣ်ဃံဆူၣ်န့ၣ် ဖုရူဒုဖးရၣ်ရၣ် မဲာ်သၣ်ချံတဖျၢၣ်ဖျၢၣ်န့ၣ် နဲကံခိၣ်သၣ်န့ၣ် အိၣ်ညါဂီၤဃူ ဘၣ်တဒုဒုန့ၣ် ကိာ်ပူၤန့ၣ် ပှၢ်တၢ်တွဲလီၤလဲၤညါတအ့ၣ်ဘၣ်, တဘၣ်တဒုဒုန့ၣ် ခိၣ်သၣ်ဃံဆူၣ်မနၤဆူၣ်တအိၣ် ခိၣ်သၣ်ဃံလီၤန့ၣ် ဒီးလၢၢ်မနၤလၢၢ်ဃိညါမွဲၤမွၤ မွဲၤမွၤမွဲၤမွၤန့ၣ်, တဘျီန့ၣ် ဖါတံၢ်နၢၤလံ ဖီလီၤ, ဟဲပၢလံမးနၤန့ၣ်, ဒၣ်ဝဲ, နသုသ့ၣ်တရၢၣ်ဒ်သးကဖီၣ်ပုၢ်နုာ်နသုလၢဝၣ်ပီၤပူၤန့ၣ် ကိးဒုဒုလီၤ, သးတပျၢ်လိာ်နသုနီတဒုဒုလၢၤဘၣ်. ပှၤတဲကတၢၢ်န့ၣ် တၢ်ဝံတၢ်နါသ့ၣ်န့ၣ် တၢ်တွဲကိးပသူကိးပတီၤန့ၣ် တကၠီဖီန့ၣ် ဟဲတဖိဃီၤဖဲဖါတံၢ်သရၣ်တဂၤန့ၣ် ဟဲတဖိညါဝဲညါဝါဝါန့ၣ် ဟဲတဖိညါဝူလၢကဟဲတဖိန့ၣ် တၢ်သီၣ်ဒီးဖဲန့ၣ် ဝူထူထူ ထူ ဝ့ၢ်ဖျိးဒီးလီၢ်ခံန့ၣ် ခံကဒါဒါသၢကဒါန့ၣ်ဖဲန့ၣ် ပှၢ်ဒီးဘၣ်တိၢ်ဘၣ်တဲာ်လီၤသးမ့ၢ်န့ၣ် ကိးပသူကိးပတီၤနၤ, ပှၢ်လၢကျိၤလၢကျါဒ်ပှံၢ်တၢ်တၢ်လဲၤလိၤ မၤဝဲဖါတံၢ်တဂၤန့ၣ် မၤဝဲတန့ၢ်ဘၣ်. ကဟဲဝဲနုာ်ဖဲဖါတံၢ်န့ၣ် ဟီၣ်ကဝီၤပူၤဒီး ဟဲဝဲနုာ်တန့ၢ်ဘၣ်နၤ, ဖါတံၢ်ပှၢ်တၢ်အူတၢ်ပီဘၣ်ဒီးဆိးတံၢ်ဃာ်ဝဲဒၣ်န့ၣ် တၢ်အၢတၢ်သီန့ၣ်ဟဲမၤတန့ၢ်ဘၣ်. တဘျီန့ၣ် ဖါတံၢ်န့ၣ်တၢ်တဲဝဲဒၣ် ဖါပျဲၢ်ရိးတၢ်အူတၢ်ပီန့ၣ် နံၤနူၤ နံၤနူၤန့ၣ် ကွဲးဒီးတၢ်လၢကလံၤကျါလၢတၢ်ဖးဖီန့ၣ် တဖျၢၣ်ဖိန့ၣ် တၢ်ကပြုၢ်လဲၤညါဂီၤ ဒ်သိးအ့ကွဲးလံာ်မဲာ်သၣ်ဖျၢၣ်န့ၣ် ဒီဒူၣ်ဒီထၢနၤဧၢ. ပှၢ်တဘျီန့ၣ် ဖါတံၢ်န့ၣ်တဲထီၣ်ဝဲဒၣ်န့ၣ် ကဲ နသုသ့ၣ်တရၢၣ်အံၤန့ၣ် သးကဖီၣ်ပုၢ်နုာ်နသုလၢဝၣ်ပီၤပူၤခဲလၢာ်ခဲဆ့လီၤ. သးတပျၢ်လိာ်နသုနီတဒုဒုလၢၤဘၣ်. သုမ့ၢ်တနာ်ဘၣ်သုမၤကွၢ်ဒံးတဝဲ. ပှၢ်ဒီးတၢ်ဝံတၢ်နါဒီးပှံၢ်တၢ်တနီၤနီၤနၤ ဟဲမၤဝဲဖါတံၢ်ဂၤန့ၣ်တန့ၢ်ဘၣ်. တဘျီန့ၣ် မ့ၢ်ဘၣ်ဃးဖါတံၢ်န့ၣ် ရိးတၢ်အူတၢ်ပီနံၤနူၤနံၤနူၤန့ၣ် ကွၢ်လၢတၢ်မဲာ်ညါကတၢၢ်တဒုန့ၣ် မၤသးအိၣ်ဘူးတကဲး ကွၢ်ဒၣ်ညါဖဲန့ၣ် အီပီအီပီအီရီၤအီရီၤဒီးအ့ၣ်ဒီးမဲာ်ညါရၤရၤရၤနၤဧၢ. လၢကျိၤလၢကျါလၢကအုကညီနၢ်ကဆီပျံၤဆီဖုးဒၣ်က့ၤ ဘၣ်ဆၣ်သနာ်က့န့ၣ် ဖါတံၢ်န့ၣ် အတၢ်တပျံၤတၢ်တဖုးထီၣ်ဘၣ်. တဘျီန့ၣ် အတၢ်အ့ၣ်ကွဲဂီၤဂီၤဖဲလ့ၤမဲာ်သၣ်ဖျၢၣ်န့ၣ် တၢ်လဲၤဘၣ်တၢ်ညၣ်ဖဲန့ၣ် ဝံၤလၢဘၣ်ထဲဖိန့ၣ် အတၢ်ကဲထီၣ်က့ၤလၢမ့ၣ်အူတဖျၢၣ်နၤဧၢ တဲပြဲၢ်တဒုန့ၣ် ကဲထီၣ်က့ၤဝဲတၢ်ဝံတၢ်ကျါလၢမ့ၣ်အူတဖျၢၣ်လီၤန့ၣ် ဖါတံၢ်န့ၣ်ရိတၢ်အူတၢ်ပီနံၤနူနံၤန့ၣ် မ့ၣ်အူတဖျၢၣ်န့ၣ် တၢ်ထီၣ်ဝဲလၢတၢ်ပာ်ဖီနၤဧၢ, မ့မ့ၢ်လၢတဲပြဲၢ်လၢအဂုၤအဂၤသ့ၣ်န့ၣ် တၢ်ကွၢ်တၢ်တဒုတဒုတဒုနၤဧၢ, ဝ့ၢ် တဘျီန့ၣ် ဝဲသ့ၣ်န့ၣ်ကၠီၣ်ထံသးယံလီၤ ဖါတံၢ်န့ၣ်ထုးဒီးဝၣ်ပီၤတပီၤ, ထုးဒီးဝၣ်ပီၤတပီၤန့ၣ် ဖါတံၢ်ယိးထီၣ်လၢတၢ်ပာ်ဖီန့ၣ် ပှၢ်မ့ၣ်အူဂီၤဂီၤတဖျၢၣ်န့ၣ် ဟဲလီၤ ဟဲလီၤဟဲလီၤဟဲနုာ်လီၤဖဲ ပကတဲမးဝၣ်ပီၤတပီၤန့ၣ်အပူၤန့ၣ် ဝၣ်ပီၤတပီၤန့ၣ် ဒ်သိးတဝံးဝဲဒၣ်တၢ်ဝံတၢ်ကလၤတကၠိၢ်ယံလီၤ, ပှၢ်ဝၣ်တပီၤတပီၤန့ၣ် အကပၤဒ်ပှ့ၤအ့ကွဲမနၤကွဲတၢ်အူတၢ်ပီဒ်ကံၢ်ဃ့ပြးနၤ, တဘျီန့ၣ် တၢ်ဟဲဝၣ်လီၤဝံၤလံဝံၤလံ ထုးဒီးအ့ကွဲဂီၤဂီၤဖိတက့ၢ်ဒီး တဘျီန့ၣ် ကျးတ့ၢ်လီၤဖဲဝၣ်ပီၤခိၣ်ဒူန့ၣ်ဃဲ ထုးဒီးလၢလုၢ်ဝၣ်န့ၣ် ရိးတၢ်အူတၢ်ပီန့ၣ် ဘံတံၢ်ထီၣ်ဝဲဃဲ ဃဲဃဲရိးတံၢ်ဘၣ်ဝဲဒ်သိးဆိတံၢ်ဃာ်ဝဲနၤဧၢ, ပှၢ်ဖါတံၢ်န့ၣ်ရိးဒီးရိးရိးတဖျၢၣ်ဝဲဝံၤလီၤန့ၣ် ကဲ ဝံၤလံတဒုလံတဲဝဲဒၣ်, အဒ်တမံၤတမံၤန့ၣ် နသုသ့ၣ်တရၢၣ်ဒုး ဒ်သိးသးတဲမုာ်လီၤ, သးကဖီၣ်ပုၢ်နုာ်နသုလၢဝၣ်ပီၤပူၤခဲလၢာ်လီၤ, တပျၢ်လိာ်ပျၢ်လဲၤပျၢ်က့ၤနသုနီတဒုဒုလၢၤဘၣ်. ပှၢ်နၤလၢဖါတံၢ်န့ၣ်တဲကတၢၢ်န့ၣ် ဖါပျဲၢ်ရိးကဒီးတၢ်အူတၢ်ပီန့ၣ် ကွဲးထီၣ်ကဒီးအ့ကွဲးလၢကလံၤကျါန့ၣ် ပှၢ်မၤကဒံမၤဒါမၤဝဲဒ်သိးမုၢ်ဂုၢ်တတၢတဝီန့ၣ် ပှၢ်ဖီၣ်န့ၢ်ကဒီးချၢဒီးဖဲန့ၣ်တဒုန့ၣ် အဝံအကျါန့ၣ် တၢ်တဲဝဲဒၣ်လဲၤဝဲနုာ်ဒီးဖဲဝၣ်ပီၤပူၤန့ၣ်, လဲၤဝဲနုာ်ဒီးဖဲဝၣ်ပီၤပူၤလီၤန့ၣ် တၢ်တဲဝဲဖါတံၢ်န့ၣ် ဆိးတံၢ်ဃာ်ဒီးအ့ကွဲးဒီးလုၢ်တၢ်အူတၢ်ပီဒီးအ့ကွဲးလဲၤတၢ်က့ညါအ့ကွဲးပူၤန့ၣ်ဖဲဝၣ်ပီၤပူၤဒ်သိးတၢတၢကတၢၢ်တဒုန့ၣ်, ပှၢ်မ့မ့ၢ်လၢအဂုၤအဂၤသရၣ်န့ၣ် ပှ့ၢ်ကွၢ်တၢ်ပျံၤတၢ်ဖုးတၢ်ဝ့ၢ်ကိးပသူကိးပီတကၠီဖိန့ၣ် ဝ့ၢ်နၤကံၣ်ယၤကံၣ် အသီညါကျူၤကျူၤကျါကျါက့ၤကအုက့ၤကစွါ က့ၤက့ၤနၤကသ့ၣ်ဂ့ၤ တၢ်တဲဝဲဒၣ် လၢလီၢ်ခံကတၢၢ်တဒုန့ၣ် ဖါတံၢ်န့ၣ်ဖီၣ်ချၢဒီးတဒုဒီးဖဲန့ၣ်, ဝါ ခဲန့ၣ်န့ၢ်ဝဲဒၣ်သၢဒုနၤ, တဖျၢၣ်ဖိန့ၣ် ဖါတံၢ်ကွၢ်ဒ်န့ၣ် တၢ်တပှဲၤန့ၣ် ပှၤတခိၣ်ထံးနၢ်ထံးက့ၤကိးပသူကိးပတီၤလီၤမးလၢကၠီ, ဖျၢၣ်ဖိန့ၣ် တၢ်မၤဘှ့ၣ်ယုၢ် တၢ်ဘှ့ၣ်ယုၢ်န့ၣ် ဖါတံၢ်ပလၢၢ်ဘၣ်ဝဲဒၣ် မ့ၢ်ဘၣ်ဃးလၢတၢ်ဝံတၢ်နါသ့ၣ်တဖၣ်က့ၤဒီးလံမၢ်, တဘျီန့ၣ် ဖါတံၢ်န့ၣ် ကၠီထီၣ်ဝၣ်ပီၤလၢဆိးတံၢ်ဃာ်ဝဲဒၣ် တၢ်ဝံတၢ်ကျါသ့ၣ်တဖၣ်န့ၣ်န့ၣ် တဘျီန့ၣ် ဖါတံၢ်န့ၣ် ဟဲက့ၤထီၣ်ဖဲဒဲပူၤနၤ, ဟဲက့ၤထီၣ်တုၤဝဲဒဲပူၤန့ၣ် ဒွဲၣ်ထီၣ်ဝဲမ့ၣ်အူဖးဆါစိခံမနၤခံန့ၣ် ကဲကပြုၢ်ပာ်နၤဧၢ, လၢဖါတံၢ်ဒီးကိးပူၤန့ၣ် တၢ်တဲက့ၤဘျးဒီးဖဲန့ၣ် ဝၣ်ပီၤဖဲန့ၣ် ခံပီၤသၢပီၤမုၢ်န့ၣ်, တၢ်မၤဖဲတၢ်အိၣ်ပာ်ဒီးအိၣ်ညါလၢအဖျၢၣ်လၢအဆံတဆံဘျဲၣ်ဘျဲၣ်နၤဧၢ, တၢ်ဝံတၢ်ကျါလၢဝၣ်ပီၤပူၤန့ၣ်တပီၤ တပီၤတပီၤနၤ, ဘၣ်မနုၤဃိလၢဖါတံၢ်န့ၣ် ဘၣ်ဖီၣ်ဝဲဒၣ်တၢ်ဝံတၢ်ကျါကဲလၢန့ၣ် တၢ်တဲဝဲဒၣ်လၢညါခီၣ်ထံးခီၣ်ဘိန့ၣ် ဖါတံၢ်တဂၤန့ၣ် မ့ၢ်ဒၣ်ပှၤကညီလၢမုၢ်ဆ့ၣ်မုၢ်ဂီၤလီၤ. အိၣ်ဒီးအဖိအိၣ်ဒီးအမါ မၤကစုအီၣ်ကစု တၢ်တဲဝဲဒၣ်အသူၣ်ဂ့ၤသးဝါလီၤ. အဃိန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢတၢ်ဝံတၢ်နါတဲပြဲၤပီတဃာ် တၢ်အၢတၢ်သီအဃိန့ၣ် တၢ်ဟဲလီၤအီၣ်တုၤအီၣ်ကလီၤဝဲဒၣ်အဖိအမါအဃိန့ၣ်ဒီး အကစၢ်န့ၣ်ပူၤဖျဲးက့ၤဝဲတဂၤ ပူၤဖျဲးဝဲတဂၤအဃိန့ၣ် လၢတၢ်ဝံတၢ်နါဒ်တကလုာ်အဃိန့ၣ် အဝဲသူၣ်ဟ့သးဟ့ဝဲအဃိန့ၣ်ဒီး တဘျီန့ၣ်တၢ်တဲဝဲန့ၣ် လဲၤမၤလိဝဲတၢ်အူတၢ်ပီလၢအယံၤန့ၣ် လဲၤမၤလိဝဲတၢ်အူတၢ်ပီပၢၢ်တုၤလၢ မၤလိဝဲဒၣ်သ့ဘျဲးဘျဲးဘျီဘျီလီၤဆီဒၣ်တၢ်လၢတၢ်အူတၢ်ပီလၢအ့ကွဲးကွဲးဒီးကလံၤကျါန့ၣ် အတၢ်ဆူၣ်လီၤကတၢၢ်နၤတၢ်တဖိန့ၣ် လၢတၢ်ဂ့ၢ်ဒ်န့ၣ်အဃိန့ၣ် အဲၣ်ဒိးမၤကၣ်က့ၤတၢ်ဝံတၢ်နါ တဘျီန့ၣ် ဖါတံၢ်န့ၣ်တဲထီၣ်ဝဲဒၣ်လံ အအံၤဒုးခါဆူမဲာ်ညါနီၢ်ခံသီသၢသီဒီး မ့ၢ်တုၤလီၤလၢလါသံလါပှဲၤဒီး သုတၢ်ဝံတၢ်ကျါတၢ်အၢတၢ်သီသ့ၣ်တဖၣ်အံၤ သုအိၣ်မူလၢဟီၣ်ခိၣ်ချၢအံၤန့ၣ် သုဟးအီၣ်တုၤဟးအီၣ်ကလီၤတၢ် သုဟးမၤကီမၤခဲတၢ်ပှၤကညီပှၤဟီၣ်ခိၣ်ဖိ အအံၤန့ၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် သးကဒွဲၣ်ထီၣ်နသုလၢနသုဝံနသုကျါခဲလၢာ်လီၤ. ဒ်သိးနသုတက့ၤကတၢၢ်ထီၣ်ဘၣ်လၢလီၢ်ဂ့ၤလီၢ်ဘၣ်လၢၤတဂ့ၤ. သုအိၣ်မူတမ့ၢ်လၢသုမၤဂ့ၤမၤဘီၣ်တၢ်နီတစဲးတစဲးဒီး ပှၤတဲကတၢၢ်န့ၣ် ဖါတံၢ်န့ၣ် ဘၣ်မနုၤဃိလဲၣ် အိၣ်ဒၣ်လၢဒူပူၤသဝီပူၤတမုာ်ဘၣ်ဒီး ဟဲအိၣ်ဝဲလၢခ့ပူၤလၢပှၢ်ပူၤန့ၣ် ကဟးလူၤဖီၣ်ဝဲတၢ်ဝံတၢ်ကျါတၢ်အၢတၢ်သီန့ၣ် ပှၤတၢ်တဲဖါတံၢ်န့ၣ် တၢ်တနၤန့ၣ်မံတန့ၢ်ဘၣ် ဘူးဒီးလၢမုၢ်ကဝါထီၣ်လီၤန့ၣ် ဖါတံၢ်န့ၣ်ဂဲၤထၢၣ်ဖီအီၣ်တ့ၢ်ထီၣ်လံ. အိၣ်ဝဲတဂၤဒီးဖီတ့ၢ်အီၣ်တၢ်ဖဲအကစၢ်အဂီၢ်န့ၣ် ပှၤဖီတ့ၢ်အီၣ်တၢ်ဒ်မ့ၢ်ဒ်တမံတဝီဒံးဘၣ်. တၢ်မၤဒ်ဒ့ၣ်ဖိညၣ်ဖိလၢကၢ်ပာ်ဝဲ ဒ်သိးလၢတၢ်ဒိးတၢ်လၣ်ဒ်အိၣ်ဒီးယနၤဧၢ, ခဲန့ၣ်ကဘၣ်လၢမုၢ်ဝါထီၣ်ပံလ့ ပံလ့ပံလ့နၤ တဘျီန့ၣ် ဖါတံၢ်န့ၣ်မၤထီၣ်ခိၣ်န့ၣ် ထံၣ်လၢတၢ်မဲာ်ညါန့ၣ်သီခါဟဲတပၢ်နၤဧၢ, ကွၢ်ထီၣ်ဝဲဃဲၤဃဲၤဒီး သးအိၣ်တၢ်လၢခ့ပူၤလၢပှၢ်ပူၤဒီး ဟဲပၢၢ်ဒီးလၢသီခါတပၢ်ဖဲလဲၣ်နၤဒၣ်အံၤ, သီခါတပၢ်နၤလီၢ်ခံန့ၣ် အိၣ်ဒၣ်ဒီးကၠီသးဖိအဒွဲတကၢ်ဖုပှၢ်ဖဲန့ၣ်တဂၤ တဘျီန့ၣ် ဖါတံၢ်န့ၣ် ကွၢ်ဘၣ်သီခါဒ်ဘၣ်ဒီးကဘၣ်လၢသီခါဟးတီထွဲး ဟးဃုတၢ်ဂ့ၤတၢ်ဝါလၢခ့ပူၤလၢပှၢ်ပူၤသ့ၣ်တဖၣ်လီၤဒီး တဘျီန့ၣ် ဖါတံၢ်န့ၣ် ဟဲထီၣ်ဖဲဟံၣ်မဲာ်ညါန့ၣ် ဟဲထီၣ်တုၤဖဲဟံၣ်မဲာ်ညါန့ၣ် ချံးလီၤခီန့ၣ် ဖီလီၢ်တၢ်တဲအီၤမးန့ၣ်, ဒီးတၢ်ဟးလၢခ့ပူၤလၢပှၢ်ပူၤ တၢ်သုကလဲၤက့ၤတုၤလဲၤတုၤက့ၤတုၤဖဲလဲၣ် တၢ်သုဟးအူပိာ်ဟီ သုဟးတီထွဲအီၤတၢ်တဲအီၤ ဟးတီထွဲမၢတၢ်တဲအီၤတကးဖုပှၢ်, ဒီးတၢ်န့ၣ်သုဟဲတုၤဖးယံာ်လံဧါ တၢ်တဲအီၤမးန့ၣ်, ဟဲတုၤဒုးယံာ်ဒုးတယံာ်ဒံးဘၣ်မၢတကးဖုပှၢ်, တၢ်မၢဟဲတုၤလၢမဟါကိးမုၢ်ဃ့လီၤလံ, ဒီးဟဲဖၠးဖဲဘၢနတီၤနဒဲမဲာ်ညါမၢ တၢ်မၢတထံၣ်ဘၣ်ဘၣ် တၢ်တဲအီၤ. အၢဒီးတၢ်တဲအီၤမးန့ၣ် တမံၤမံၤဂ့ၤ တမံၤမံၤဂ့ၤဒီး အိၣ်ခိးဆိဘၣ်စၢၤသးဖဲနီၤ တဲဝဲသးဖီမ့ၤဘိကမံကဝါလံဒီး တဲဝဲဒၣ်, အံၤ အိၣ်ခိးဆိဘၣ်စၢၤဖဲအံၤ တဲဝဲဒၣ် တမံၤမံၤတမံၤဒီး သးဖီမ့ၤဖီတမံၤဝံၤမးဒီးသးကဆွံလီၤဆိ. အီ ဖျီတၢ်တဲအီၤဖိဒိၣ် န့ၣ်ဒၣ်နကဲဝဲဒၣ် မးနဲၣ်ကၠီသးတၢ်တဲအီၤ, သးကဲကၠီသးမၢတၢ်တဲအီၤဖါတံၢ်, အီ ဒီးဖိဒိၣ်ပှၤကိးနမံၤယလီၤဒ်ဒီး, သးဒ်ပှၤကိးသးလၢတၢ်ဟဲဝံတၢ်ဟဲဝံလီၤမၢ, အီ ကဲမံၤမံၤဒီးအိၣ်ခိးဆိဘၣ်စၢၤနီၤ တၢ်တဲအီၤမးနဲၣ် ဝံသးစူၤလီၤတဲဝဲဒၣ် ဘၣ်မနုၤလၢခ့ပူၤလၢပှၢ်ပူၤကဲအံၤဒီး ဆိကမိၣ်သးလၢသီဘူၣ်သီကါဟဲတတုၤက့ၤတတုၤယဲဘၣ် အိၣ်ခိးဆိဖိတဲဝဲဒၣ်, တဲကတၢၢ်ဒီးက့ၤထီၣ်ဖဲဒဲပူၤန့ၣ် က့ၤထီၣ်တုၤဝဲဒဲပူၤတဖျၢၣ်ဖိန့ၣ် ပှၤဟဲလီၤလံ ဟဲလီၤကၠီဒီးတၢ်အီၣ်တၢ်အီမ့ၤဖိထံဖိနၤဧၢ, တဘျီန့ၣ်ကဆွံလီၤန့ၣ် မးနဲၣ်ဆိန့ၣ် မးနဲၣ်တၢ်တဲတဘၣ်လိၣ်ဆွံလီၤခဲလၢာ်ဘၣ် တကးပူၤပှၢ် ဆွံလီၤတကဝၤဘၣ်လီၤ, လၢနကစၢ်ဂီၢ်န့ၣ်ပာ်က့ၤ တဘၣ်လိၣ်ဆွံလီၤခဲလၢာ်တဂ့ၤ တၢ်တဲအီၤ တဘျီန့ၣ်ဆွံလီၤဖဲန့ၣ်တကဝၤဒ်သိး မးနဲၣ်တဲအီၤအသိးန့ၣ် တဘျီန့ၣ် မးနဲၣ်န့ၣ်ထူဖးသးကမဲာ်ဟ့ၣ်လီၤဝဲတၢ်ဆိၣ်ဂ့ၤဝံၤလီၤဒီး တချုးမးနဲၣ်က့ၤအီၤန့ၣ် မးနဲၣ်ကွၢ်ထီၣ်မဲာ်သၣ်ဒ်ကမူကမူမူ, ကဲတၢ်တဲအီၤတကးပူၤပှၢ်ဧၢ, တၢ်လၢဟီၣ်ခိၣ်ချၢန့ၣ် တၢ်တဲဝဲဒၣ်ပှၤကညီအံၤအိၣ်အကလုာ်ကလုာ်ကလုာ်လီၤ. တၢ်လၢတၢ်သံတၢ်ပှၢ်သ့ၣ်မ့ၢ်ဂ့ၤ တၢ်ဆူးတၢ်ဆါသ့ၣ်မ့ၢ်ဂ့ၤန့ၣ် ပှၤတြီတန့ၢ်နီတဂၤဘၣ် တၢ်လၢကကဲထီၣ်သးဒီးကကဲထီၣ်သးလီၤ. အဃိန့ၣ် တၢ်လၢတၢ်တူၢ်ဘၣ်တမံၤလၢ်လၢ်သ့ၣ်မတၤန့ၣ် ပျဲလဲၤပာ်ကွံာ်အီၤမ့ၢ်သ့န့ၣ် ပျဲလဲၤကပာ်ကွံာ်အီၤ တဘၣ်လိၣ်ပာ်လၢသူၣ်ကံၢ်သးလဲတဂ့ၤ တၢ်တဲအီၤ မ့ၢ်ဒ်မ့ၢ်မးတၢ်တဲအီၤမးန့ၣ် ဘၣ်ဆၣ်သနာ်က့ဒီး သးဝဲဒၣ်ဒီးသးဟံၣ်ဖိဃီဖိဒီး သးအိၣ်ဝဲဒၣ်တဂၤလီၤခါခါအံၤန့ၣ်, သးကဘၣ်လဲၤပျဲက့ၤပျဲဒုးခါခါဒီး သးဆိကမိၣ်ပာ်ဒုးဝံၤလံ, ဘၣ်ဆၣ်သနာ်က့ဒီး သးတၢ်ဖံးတၢ်မၤအိၣ်အသိးဒီး သးကဘၣ်မၤလီၤတၢ်တဲအီၤမးန့ၣ်, မ့ၢ်လီၤ ဒ်သိးနတၢ်ဖံးတၢ်မၤအိၣ်အသိးဒီးနကဘၣ်မၤ, ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတၢ်မၤကူးတၢ်မၤကၣ်သ့ၣ်တဖၣ်န့ၣ် တၢ်ဝံတၢ်နါသ့ၣ်မတၤန့ၣ် တမ့ၢ်လၢအအၢအၢသီသီခဲလၢာ်ခဲဆ့က့ဘၣ်, တၢ်ဖံးတၢ်မၤတမံၤလၢ်လၢပကဘၣ်မၤန့ၣ် ပကဘၣ်ပဲာ်ထံနီၤဖးအီၤမ့ၢ်မုာ်မ့ၢ်နီၢ်, မ့တမ့ၢ်အီၤန့ၣ် လၢတၢ်တတိၢ်သူၣ်ပာ်သးပူၤဒီးကကဲထီၣ်န့ၢ်ပတၢ်ဒဲးတိၢ်တၢ်ဒဲးဘး ပတၢ်ကမူးတၢ်ကမၣ်လၢပတသ့ၣ်ညါဘၣ်အိၣ်လီၤ တၢ်တဲအီၤ တၢ်တဲအီၤ မၤနၢၤဒုးမ့ၢ်န့ၣ်မ့ၢ်လီၤ ဘၣ်ဆၣ်သနာ်က့ တၢ်တူၢ်ဘၣ်ဒ်သိးလၢသးတူၢ်ဘၣ်အံၤန့ၣ် ပှၤမ့ၢ်တအိၣ်ဘၣ်လၢသးလီၢ်ဒီး ပှၤတပလၢၢ်ဘၣ်နီတဂၤဘၣ် တၢ်တဲအီၤမၤနၢၤ မၤနၢၤတၢ်တဲအီၤသးနၢ်ပၢၢ်လီၤ တကးပူၤဘၣ် ဘၣ်ဆၣ်သနာ်က့ဒီး သးအဲၣ်ဒိးဒုးသ့ၣ်ညါနၤ ဒီးနကစၢ်က့ၤဆိကမိၣ်ထံက့ၤအီၤ ပဲာ်ထံနီၤဖးက့ၤအီၤ တၢ်လၢယမၤသ့ၣ်တဖၣ်န့ၣ် မ့ၢ်အဘၣ်ဧါ အကမၣ်န့ၣ် ဘၣ်မနုၤဃိလဲၣ် နဖိနမါလၢအသံတ့ၢ်လဲၤပူၤကွံာ်နၤသ့ၣ်တဖၣ်န့ၣ် နကမၤဒ်အံၤဖဲလဲၣ်မၤနာ်က့သ့ၣ်န့ၣ် နဖိနမါန့ၣ် တမ့ၢ်လၢကနီၣ်ထီၣ်သးလၢၤဘၣ် ကဂဲၤထၢၣ်လၢၤဘၣ် တၢ်တဲအီၤ ဒီးတၢ်တဲအီၤမၤန့ၣ် ဒီးသးဖိသးမါအသံလၢကျဲဒ်လဲၣ် နသ့ၣ်ညါတၢ်ဟီလဲၣ် တၢ်တဲအီၤ နဖိနမါဒ်တအိၣ်လၢၤဘၣ်ဒီး သးလဲၤသ့ၣ်ညါလၢကျဲဒ်လဲၣ်ဒီး တမ့ၢ်တၢ်လၢအရ့ဒိၣ်ဘၣ် ဘၣ်ဆၣ်သနာ်က့န့ၣ် နတၢ်ဟူးတၢ်ဂဲၤသ့ၣ်တဖၣ်ဒီး လၢနကစၢ်ဂီၢ်ဒီးအဘၣ် တၢ်မၤဒီးကဘၣ်ဒီးကဘၣ်တနီၤ ဘၣ်ဆၣ်သနာ်က့ မ့ၢ်တၢ်လၢအအၢအၢသီသီယလီၤ ခါဆူမဲာ်ညါန့ၣ် ကဲဆၢနၤတၢ်ကီတၢ်ခဲတၢ်ကိၢ်တၢ်ဂီၤတၢ်သံတၢ်ပှၢ်တကးပူၤပှၢ် လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်သ့ၣ်တဖၣ်ဒ်နမ့ၢ်ပတုာ်ဒုးဂ့ၤလီၤ ဘၣ်မနုၤအမ့ၢ်ဆဲးမၤကဲကွ့ၢ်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 န့ၣ် ဒ်သိးလၢတၢ်အၢတၢ်သီအတၢ်စိတၢ်ကမီၤဒီးဒၢးတၢ်ကန့ၢ် ဘၣ်ဃးလၢတၢ်သူၣ်လီသးကွံ တၢ်သူၣ်ဒိၣ်သးဖျိး တၢ်သူၣ်က့ၣ်သးကါသ့ၣ်တဖၣ်န့ၣ် နကဘၣ်အိၣ်လၢအဖီခိၣ် နတဘၣ်အိၣ်လၢအဖီလာ်တဂ့ၤ တုၤလၢအယီၢ်နၤမ့ၢ်န့ၢ်န့ၣ် နကကဲထီၣ်ဖုးပှၤအၢပှၤသီဒီးဟီၣ်ခိၣ်ချၢန့ၣ် ပှၤကညီလၢအအၢအၢသီသီန့ၣ် အနီၣ်ဂံၢ်ဒီးကအါထီၣ်ကဒီးတဂၤဒီးလီၤ တၢ်တဲအီၤ ပှၤဖုပှၢ်ကံန့ၣ် ကနၣ်ထံတၢ်ဃဲဃဲ မၤနၢၤတၢ်တဲအီၤကဲ တမံၤမ့ၢ်လၢသးတဲနၤပှဲၤပှဲၤလီၤ ခါခါအံၤန့ၣ် သးကွၢ်ဝဲဒၣ်လၢအံၤန့ၣ် နလဲၤဖဲတဘိတယၢၤန့ၣ် နကတိၤဒီးပသ့ၣ်ဖးဒိၣ်ဖဲန့ၣ်တခိၣ်ခံခိၣ်န့ၣ် တဲဒၣ်သးဆ့ၣ်နီၤအါထိး သးတီထွဲဖဲန့ၣ်လီၤ တၢ်တဲအီၤ တဲကတၢၢ်န့ၣ် တၢ်တဲဝဲဒၣ်တၢ်ဟဲဝံၤဒီးမၤနဲၣ်န့ၣ် ထွဲထီၣ်ခီၣ်ဒီးက့ၤဒီးဖဲလီၢ်ခံန့ၣ် ဝါနၤတဘျီန့ၣ် ဖါတံၢ်န့ၣ် ကွၢ်ထွဲဝဲမၤနဲၣ်ခံန့ၣ် ကွၢ် ကွၢ်ကွၢ်ပၢၢ်တုၤလၢခံတဒၢနၤ တဘျီန့ၣ်ဆိကမိၣ်တၢ်ဃဲဃဲ မ့ၢ်ဘၣ်နၤ မၤနဲၣ်တပၤဒီး တမ့ၢ်မၤနဲၣ်ကလီကလးဘၣ်လဲၣ် ဒီးသးဟံၣ်ဖိဃီဖိအတၢ်ဘၣ်မနုၤလဲၣ် ဒီးအသံအမူဒီးအလဲၤသ့ၣ်ညါဝဲအဂ့ၢ်အကျိၤကလဲၣ်နၤ ဘၣ်ဒီးပှၤတဂၤဒီး တမ့ၢ်လၢပှၤကညီကလီကလးဘၣ် မၤနဲၣ်တပၤတၢ်စိတၢ်ကမီၤတၢ်သ့တၢ်ဘၣ်ဒီးကဘၣ်အိၣ်ဒၣ်ဟီ ဘၣ်ဆၣ်သနာ်က့ဒီး တၢ်သိၣ်တၢ်သီလၢအဝဲသိၣ်အဝဲသီယၤသ့ၣ်တဖၣ်ဒီး ကနၣ်ဒ်ဘၣ်ဒီးဘၣ်ယဲ ဘၣ်ဆၣ်သနာ်က့လၢတၢ်တူၢ်ဘၣ်လၢယသူၣ်ကံၢ်သးလဲသ့ၣ်တဖၣ်ဒီး ယကသးပ့ၤနီၣ်က့ၤလၢညီညီဒီး တန့ၢ်ဘၣ် တၢ်ဝဲ ယကဘၣ်မၤတုၤလၢတၢ်ဖံးတၢ်မၤကဲထီၣ်လီၤ. တဘျီန့ၣ် တၢ်တဲဖါတံၢ်န့ၣ် က့ၤထီၣ်ကဒီးလၢဟံၣ်ပူၤန့ၣ် က့ၤအီၣ်ဒဝဲမ့ၤဖိထံဖိန့ၣ် မ့ၢ်တဲဒီးလၢဖုန့ၣ် မၤကဒံမၤကဒါမုၢ်ဟါကဒီးတဟါနၤ, မုၢ်ဟါကဒီးတဟါတဘျီဒ်န့ၣ် တၢ်တဲအပှၤ တဘျီန့ၣ် ဖါတံၢ်န့ၣ် မၤထီၣ်ဝဲတၢ်ဖံးတၢ်မၤလၢကိးဝဲဒၣ်တဲဖျိတဲပြဲဒ်သိးလၢအိၣ်တနၤန့ၣ် ကိးဝဲတဲဝံတၢ်ကလၤသ့ၣ်တဖၣ်န့ၣ် အတၢ်မ့ၢ်ဟဲတဘျီဒီး အဝဲဒၣ်ကဖီၣ်တ့ၢ်ဒီးန့ၣ် တၢ်ဝံတၢ်ကလၤဝံအကလၤယဲန့ၣ်ဒီး ပှၤ ကုၢ်လီၤဒီးမ့ၣ်အူဖးဒိၣ်တပူၤဒီးလံ. တဘျီန့ၣ်ဃိးနၣ်ရံၣ်ခွံနၣ်ရံၣ်လၢန့ၣ် လဲၤကံၣ်နုာ်ဖဲစ့ကွီၤပူၤန့ၣ် ဖးပျဲရိးတၢ်အူတၢ်ပီ ကိးဝဲဒၣ်တၢ်ဝံတၢ်ကလၤသ့ၣ်တဖၣ်လၢန့ၣ်နၤဧၢ ကိးဒၣ်တၢ်ဝံတၢ်ကလၤသ့ၣ်တဖၣ်န့ၣ် တၢ်တဲဝဲဒၣ်အတၢ်မ့ၢ်တဟဲဘၣ်မးမး တၢ်အိၣ်တသ့ဘၣ်နၤ အတၢ်ကဘၣ်ဟဲလီၤ. ပှၢ်ဖါတံၢ်န့ၣ်ရိးဒီးရိး, ရိးဒီးရိး, ရိးဒီးရိးဒီး ရိးကဘၣ်ဝဲတဖျၢၣ်ဖိန့ၣ် ကလံၤဟဲညါဟူဟူနၤ, ဖျၢၣ်ဖိန့ၣ်လၢအယံၤန့ၣ် တၢ်ကအုတၢ်ကစွါတၢ်ကိးပသူကိးပတီၤသီၣ်ဒီးလံ, တၢ်ဟဲဘူးထီၣ် ဘူးထီၣ်ဘူးထီၣ်ဟဲဒီးတပဲာ်န့ၣ် ပှၢ် ဒီးဒူၣ်ဒီးထၢဒီးက့နၤဧၢ, မဲာ်သၣ်ချံပူၤဂီၤဃူဝဲလီၤပျံၤလီၤဖုးလီၤ. မ့မ့ၢ်ဒ်သိးလၢပှၤပျံၤတၢ်သ့ဒ်သိးနၤယၤသ့ၣ်တဖၣ်ဒီးပှၤ ဘၣ်ဒီးသွံၣ်တိၤထီလိာ်ညီ, ပှၢ်ဖါတံၢ်ဒီးတၢ်ကိးတၢ်ဝံတၢ်နါလၢကစ့ကဝဲခဲလၢာ်ဒီး လၢအဂီၢ်ဒီးဘၣ်ဒီးတၢ်ဝံတၢ်နါဒီးတအဲၣ်ဒိးပာ်အိၣ်တီၢ်ဝဲနီတဒုဒုလၢၤက့ဘၣ်. တဘျီန့ၣ်ဖါတံၢ်န့ၣ်ကတဲာ်ကတီၤဘၣ်သးရိးတၢ်အူတၢ်ပီလံ. ကဲ နသုသ့ၣ်တဖၣ်န့ၣ် ယဒ်လီၢ်ခံကတၢၢ်တနံၤလီၤ. သးကဖီၣ်နသုလၢခဲလၢာ်လီၤ. သးတပာ်တ့ၢ်နသုနီတဒုဒုလၢၤဘၣ် တဲဝဲဒၣ်. တဘျီန့ၣ်ဖါတံၢ်န့ၣ်ကွဲးထီၣ်ကဒီးဝဲလၢတၢ်ပာ်ဖီၣ်န့ၣ်ဒီး အ့ၣ်ကွဲးလံာ်မဲာ်သၣ်ဖျၢၣ်တၢ်အူတၢ်ပီမဲာ်သၣ်ဖျၢၣ်ဝံၤလံဝံၤလံ ဖးပျဲၢ်ရိးညါနံၤနူၤနံၤနူၤတဖျၢၣ်ဖိန့ၣ် တဆံးလီၤန့ၣ် လၢတဆံးလီၤန့ၣ် တၢ်အူတၢ်ပီလံာ်မဲာ်သၣ်ဖျၢၣ်န့ၣ် ကဟဲဘၣ်ဝဲတၢ်ဝံတၢ်နါဖဲန့ၣ်တဒုက့ တဖျၢၣ်ဖိန့ၣ် ပှၤတၢ်ဟဲစံၣ်ညါတူၢ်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 သိပာ်အံၤတဒုတပြၢန့ၣ် ဖးပျဲၢ်တဆံးဒဲးဒ်န့ၣ် ဝူထူ တၢ်ဖျီညါဘၣ်တၢ်ကတီၢ်ဒ်န့ၣ် ကြီ ဖါတံၢ်ကွၢ်ဃဲးဃဲးအၢပၢၢ်ဒီးလၢတၢ်နါဒုဖးဒိၣ်ညါမး ဒိၣ်န့ၢ်ပှၤကညီမုၢ်ဆ့ၣ်မုၢ်အီၤဖးဒိၣ်ညါနၤ ပှၢ်နၤ ဖါတံၢ်န့ၣ်ကွၢ်ဝဲဃဲးဃဲးဃဲးအီၤ နၤအံၤလီၤ ဘၣ်ဃးလၢတၢ်ဝံတၢ်နါသ့ၣ်တဖၣ်န့ၣ် အကစူၤကစၢ် အသရၣ်လၢဒိၣ်လီၤကတၢၢ်န့ၣ် တၢ်နံၤလီၤ ယၤလီၤ နၤအံၤန့ၣ် တမ့ၢ်လၢပှၤဂ့ၤပှၤဝါနီတကဲးကဲးဒီး နကိးပသ့ထုးယဒံၣ်ယဖိသ့ၣ်တဖၣ်အံၤဝံၤလီၤဒ်န့ၣ် နဖီၣ်ပုၢ်နုာ်လၢဝၣ်ပီၤပူၤန့ၣ် တဒုဝံၤတဒု တမျိုးဝံၤတမျိုး တခါဝံၤတခါ မ့ၢ်နၤတဂၤမ့ၢ်နဆိကမိၣ်သးလၢနကဲမၤတၢ်လဲၣ်ဧါ နမ့ၢ်တအဲၣ်ဒိးသံဘၣ်န့ၣ် ပျၢ်က့ၤသးဒ်သးဖိသးဖိသးလံၤသ့ၣ်လၢတရၢန့ၣ် လၢပူၤကွံာ်အိၣ်ခံနံၤသၢနံၤလၢနဖီၣ်သ့ၣ်တရၢန့ၣ် ပျၢ်က့ၤခဲလၢာ် နမ့ၢ်ပျၢ်က့ၤမးန့ၣ် သးကပျၢ်က့ၤနၤယ့ၣ်လီၤ. မ့တမ့ၢ်ဘၣ်ဒီး တၢ်တနၤညါဒီးကကဲထီၣ် လီၢ်ခံကတၢၢ်တနၤလၢနကအိၣ်မူဘၣ်လၢဟီၣ်ခိၣ်ချၢလီၤတၢ်တဲအီၤ. ဖါတံၢ်အနံၤလံ နဆိကမိၣ်ယၤလၢပှၤကလီကလးဧါ ပတုၤလၢယကိးနခ့နပှၤသ့ၣ်တဖၣ် ယဖီၣ်န့ၢ်သ့ၣ်တဖၣ်န့ၣ် ဘၣ်လီၤယဘၣ်ပျၢ်န့ၣ် နၤန့ၣ်ကတမ့ၢ်လၢနမၤယၤကန့ၢ်ဘၣ်တၢ်တဲအီၤ. ပှၤတဘျီန့ၣ် ဖါတံၢ်န့ၣ်ရိးတၢ်အူတၢ်ပီလံ ကွဲးထီၣ်ဒီးအ့ၣ်ကွဲးလၢတၢ်ဖးဖီၣ်န့ၣ် ပှၤကွဲးလၢလံာ်မဲာ်သၣ်ဖျၢၣ်တၢ်ဒိးန့ၢ်လီၤဒံး ရိးဝဲတၢ်အူတၢ်ပီန့ၣ် ယဲၢ်န့ၢ်လီၤဒံးနၤဧၢ. ပှၤတၢ်ဝံတၢ်နါအခိၣ်ကတၢၢ်ဒ်န့ၣ် တၢ်သိပအံၤဒ်န့ၣ် ပှၤမဲာ်သၣ်ချံအိၣ်မးဂီၤဃူနၤ မဲာ်စူၤလီၤခီစူၤလီၤ. ကွၢ်တၢ်ဃဲဃဲ ကကွၢ်မ့ၢ်သရၣ်တဂၤကမၤတဝဲပိစါယဲလဲၣ်. ပှၤဖါတံၢ်န့ၣ်ရိးရိးယၤဖိန့ၣ် တဆံးလီၤယုာ်လံ လၢတဆံးလီၤယုာ်န့ၣ် ပှၤဟဲညါဝူန့ၣ် ဘၣ်ဝဲတၢ်ဖးဒိၣ်ဒုန့ၣ် ပှၤတၢ်ဖးဒိၣ်န့ၣ် ပဒီန့ၣ် လဲၤညါဝူထူ ယၤဖိန့ၣ် ပှၤတၢ်တဲဝဲဒၣ် အပျဲၢ်အခ့အပှၤသ့ၣ်န့ၣ် ဂုာ်မၤလီၢ်ခံကၠီဒီး ဖါတံၢ်န့ၣ်ကွၢ်ဃဲဃဲအုအု တၢ်တဒုအတၢ်တဘၣ်တၢ်နီတမံၤမး ပှၤတၢ်ဒုအတၢ်ကၠိဆိနၤ ဆိကမိၣ်ဝဲဒၣ် တဘျီန့ၣ် တၢ်တဒုန့ၣ် အစုညါသးလိၤန့ၣ် ဒ်သိးလံာ်မဲာ်သၣ်ဖျၢၣ်ဘံပာ်ထီၣ်နၤ ပှၤဖါတံၢ်န့ၣ်ရိးဆိတၢ်အူတၢ်ပီလံ ပှၤတၢ်ဒုန့ၣ်သ့ၣ်ခဲလၢာ်ယါ ပှၤနာ်လီၤကစၢ်သးဘိယဲၢ်ဒီးတၢ်တဒုန့ၣ် နာ်ကသ့ၣ် တၢ်ဖးသိတဒုန့ၣ် ဖီၣ်ဘ့ၣ်တဘှဲးဘ့ၣ်စုညါသးလိၤန့ၣ် အူလၢညါဃူန့ၣ် တၢ်ပာ်အိၣ်ထီၣ်ဖဲန့ၣ်ဝူထူ တဘျီန့ၣ် ဖါတံၢ်န့ၣ်ကၠီၣ်ထံသးတစဲးဖိနၤဧၢ, တၢ်ဖးသူဒုန့ၣ်ကွၢ်ဃီဃဲဃဲဃဲကဲ, သရၣ်ပျုၢ်သရၣ်စၢၤ, အအံၤန့ၣ် နကပျၢ်က့ၤယဖိယလံၤဧါ, နတပျၢ်ဘၣ် ယကဟ့ၣ်နၤတၢ်ခွဲးတၢ်ယာ်တပဲာ်ဒီး, နမ့ၢ်ပျၢ်က့ၤယဖိယလံၤသ့ၣ်တဖၣ်န့ၣ်, တၢ်လၢကဲထီၣ်သးလၢအပူၤကွံာ်သ့ၣ်တဖၣ်န့ၣ် ယကသးပ့ၤနီၣ်က့ၤခဲလၢာ်, မ့တမ့ၢ်ဘၣ်ဒ်န့ၣ် နၤဒ်တၢ်တနၤညါန့ၣ်ကဘၣ်သံလီၤတၢ်တဲအီၤ ဝါ သရၣ်န့ၣ်ကွၢ်ဃီၤဝဲဃဲဃဲအၢဒီး, နမ့ၢ်ပာ်လီၤသးလၢနတၢ်ကၠိနတၢ်ကမီၤဆူၣ်န့ၣ် နဟဲလီၤလၢသးအိၣ်အံၤ နဟဲလီၤမ့ၢ်န့ၢ်မးဒီး, သးကပျၢ်က့ၤန့ၣ်နပျဲၢ်ဒံးတဲဝဲဒၣ်. ပှၤ တဘျီန့ၣ် တၢ်ဖးသူဒုန့ၣ် ပှၤအ့ၣ်တဲဃံတၢ်မ့ၢ်အပှၢ်လံ, တၢ်ဖးသူဒုန့ၣ် ဟဲဃီၤညါဖြီဖြီဖြီန့ၣ် ဟဲဃီၤညါဝူထူ, ကယီၢ်လီၤဖဲတၢ်ကွၢ်ပူၤန့ၣ် ယီၢ်လီၤဝဲတန့ၢ်နၤ, တဘျီန့ၣ် ဖးပျဲၢ်လၢကျိၤလၢကျါအိၣ်ဒီးတၢ်ကၠိတၢ်ကမီၤန့ၣ်လီၤ, ရိးတၢ်အူတၢ်ပီဘ့ၣ်စုညါသးလိၤန့ၣ် နံၤနူနံၤနူဖံးအဖိန့ၣ် ဒဲးလီၤဝဲဖါတံၢ်န့ၣ် တၢ်ဒီသဒၢန့ၣ် ဝူထူ ထူ ထူ ထူ, ဒဲးလီၤဖဲန့ၣ် လွံၢ်ထံၣ်ယဲၢ်ထံၣ်န့ၣ် တၢ်ပာ်အိၣ်ဒီးဖဲန့ၣ် ထူ အတၢ်အူတၢ်ပီတၢ်ဒီသဒၢန့ၣ် ဟးဂီၤနၤဟးဂီၤန့ၣ် ပှၤဖါတံၢ်န့ၣ်ဂဲၤထၢၣ်မၤညါရီၤနၤဧၢ, ဝါမ့ၢ်ဘၣ်ဃးလၢတဲပြဲၢ် ခ့အပှၤသ့ၣ်န့ၣ် အ့ၣ်ထီၣ်မဲာ်ညါရၤရၤရၤန့ၣ် ဖါတံၢ်န့ၣ်ဘူးလီၤတၢ်လၢ ထၢၣ်ပူၤထုးထီၣ်အ့ၣ်ကွဲးဖးဂီၤတဘ့ၣ်, အူလီၤဝဲစုညါသးပူၤန့ၣ် အူဖှီၣ်န့ၣ် ကွဲးထီၣ်လၢတၢ်ပာ်ဖီန့ၣ် ပှၤတၢ်ကဲဒီးသးလၢ ပှၤဒ်သိးလၢစးသ့ၣ်တဖၣ်နၤဧၢ, ဘီက့ၤလီၤနၤဧၢ, ဖံးအဖိန့ၣ် ပှၤတၢ်ဝံတၢ်နါကဲတဖိဒီး လီၤဖျီၣ်ဖဲတၢ်ဝံတၢ်နါလိၤန့ၣ် ဒီးကစူၤဒီးကစၢ်ဖဲန့ၣ်ခဲလၢာ် ဖါတံၢ်န့ၣ် ခးချံတဘၣ်ဘၣ်န့ၣ် ဖါတံၢ်တံၢ်ဒီးကံၣ်ဒီးကံၣ်နၤဧၢ, ပှၤတၢ်ဝံတၢ်နါခိၣ်တဒုန့ၣ်ကွၢ် ဟဲ နကလဲၤစံၣ်ဖဲလဲၣ်ဟါ, နစံၣ်ဖဲလဲၣ်စံၣ်စံၣ်န့ၣ် တမ့ၢ်လၢနစံၣ်ကပူၤတၢ်တနၤညါန့ၣ်, တဘျီန့ၣ် တၢ်တဒုန့ၣ် ဖှီညါဒ်န့ၣ် မ့ၢ်အ့ကွဲးမနၤကွဲးဧါ မ့ၢ်ပှၤမနၤပှၤတၢ်အူတၢ်ပီဧါ, ဝဲတၢ်တွဲညါလဲၤကၠီဒီး, ဝဲဖိသ့ၣ်လံၤသ့ၣ်လူၤတဲဝဲဒၣ်, အတၢ်လဲၤစံၣ်ဖဲန့ၣ်လီၤတဲဝဲဒၣ် ပျၢ်လိာ်နီၢ်ကဲရ့ၣ်, ပှၤတကၠီဖှီန့ၣ် တဖှဲန့ၣ်လူၤလံ, လူၤဒီးလူၤ, လူၤဒီးလူၤ, လူၤဒီးလူၤနၤ, လူၤဒီးဖဲန့ၣ်တဖျၢၣ်ဖိန့ၣ် အတၢ်လၢတုၤလၢ တၢ်လီၢ်လီၤပျီဖဲန့ၣ်တကွဲး, တၢ်လီၢ်လီၤပျီဖဲန့ၣ်တကွဲးန့ၣ် အိၣ်ဒီးသ့ၣ်ဖးဒိၣ်ဖဲန့ၣ် ခံခိၣ်သၢခိၣ် ပှၤကုၢ်လၢမ့ၣ်အူဖဲန့ၣ်တပူၤနၤ, ကွၢ်ကၠိလၢတၢ်မဲာ်ညါဖဲသ့ၣ်ဖးဒိၣ်ဖဲန့ၣ် ခံခိၣ်အခီၣ်ထံးန့ၣ် အိၣ်ဒီးပ့ၢ်ပိာ်ခံန့ၣ် ခံဖျၢၣ်တဘူးတယံၤဘၣ်နၤ, တၢ်ဝံတၢ်နါဟဲဃီၤဖြီဖြီဖြီန့ၣ် ကွၢ်, တၢ်သ့ၣ်ရၣ်ဒ်ထံၣ်တၢ်မဲာ်ညါအိၣ်ဒီး မ်နဲၣ်တပၤတၢ်ဆ့ၣ်နီၤအါထီၣ် အတၢ်အိၣ်လၢဘံၣ်မဲာ်န့ၣ်, ပှၤတဘျီန့ၣ် တၢ်ဝံတၢ်နါတဒုန့ၣ် ကွၢ်လီၤကဲ တၢ်တဲအီၤမးန့ၣ်, ပှၤတဂၤန့ၣ် အဝဲဟဲစံၣ်ကျဲဖဲလီၤ, စံၣ်ခူသူၣ်ဖဲနတၢ်လီၢ်တၢ်ကျဲန့ၣ် ယသ့ၣ်ညါ, ဒ်လဲၣ်ဒ်လဲၣ်ဂ့ၤန့ၣ် နကဘၣ်ဟ့ၣ်လီၤယၤ, ပှၤဝဲန့ၣ်တမ့ၢ်လၢပှၤဂ့ၤပှၤဝါဘၣ်, မ့ၢ်ဒၣ်ပှၤကညီလၢပှၤသူၣ်က့ၣ်သးကါ ပှၤအၢပှၤသီလီၤတၢ်တဲအီၤ, သးဟဲလၢသးကမၤသံအီၤအဂီၢ်လီၤ. တဘျီန့ၣ် မ်နဲၣ်န့ၣ် ကၠီထီၣ်မဲာ်သးနၤ ကဲတၢ်တဲအီၤတကးဖုပှၢ်ဧၢ, တၢ်လၢဟီၣ်ခိၣ်ချၢန့ၣ် ပှၤကညီန့ၣ် အိၣ်ဒီးအဂ့ၤအိၣ်အအၢအိၣ်, ပှၤကညီလၢနလူၤနၤနကသ့ၣ်န့ၣ် နမ့ၢ်တဲလၢအၢဒုးအၢ, နမ့ၢ်တဲလၢအဂ့ၤဒ်အတၢ်မၤဂ့ၤအိၣ်ယ့လီၤ. တမံၤတမံၤန့ၣ် ဟ့ၣ်ဘၣ်တၢ်ခွဲးတၢ်ယာ်နီတဘျီ တၢ်တဲအီၤ ခါခါန့ၣ် တမ့ၢ်လၢအမၤနၤနၢၤဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် အန့ၣ် မၤဘူၣ်လီၤဘၣ်အသးသမူလၢသးစုပူၤနီတဘျီ တၢ်တဲအီၤ, တၢ်တဲအီၤမးန့ၣ် သ့ဘၣ်သ့ဘၣ်, သုကဲထီၣ်ပှၤကညီပှၤဟီၣ်ခိၣ်ဖိဒ်သိးသိးလီၤ, သုကဘၣ်အိၣ်ဃုာ်လီၤသုသးလီၤ. ဒ်လဲၣ်ဒ်လဲၣ်န့ၣ် တၢ်တနၤညါဒ်သးတပျၢ်ဂ့ၤဘၣ် တဲဝဲဒၣ်, သးကဘၣ်မၤသံအီၤတုၤလၢအန့ၣ်လီၤ တၢ်တဲအီၤ. ဘၣ်မနုၤဃိလဲၣ် ဖီၣ်ဝဲဒၣ်သးပျဲၢ်သးဒံၣ်သးဖိသးဖိသးလံၤဒီဒူၣ်ဒီထၢညီန့ၣ် ယကပျၢ်လိာ်ယဲန့ၣ်တသ့ဘၣ် တၢ်တဲအီၤ. မၤန့ၣ်နကွၢ်ထီၣ်မဲာ်သၣ်ဖျါလံၤလံၤဖျါကၠီကၠီန့ၣ် တၢ်တဲအီၤတကးဖုပှၢ်ဧၢ, နဒံၣ်နဖိနဖိနလံၤသ့ၣ်တဖၣ်န့ၣ် နာ်က့သ့ၣ်ဂ့ၤန့ၣ် အီၣ်တုၤအီၣ်ကလီၤဝဲပှၤတဂၤအံၤအဖိအမါ, လၢတၢ်ဂ့ၢ်ဒ်န့ၣ်အဃိန့ၣ် အံၤန့ၣ် တမံၤမံၤမ့ၢ်ဒီးသးကတဲက့ၤန့ၢ်နၤဒၣ်ဝဲ, ဟဲ, တၢ်တဲကၢ်ရ့တၢ်တဲအီၤ ကဲဖိသ့ၣ်လံၤသ့ၣ် လဲၤလီၤတဖိဃီ ဝဲပျီန့ၣ် တၢ်ဝံတၢ်နါန့ၣ် ဝဲညါဝဲသ့ၣ်သ့ၣ်န့ၣ် ဝးဆွးနၤ, တပျၢ်န့ၣ်ကိးပသူလံ, ကဟဲတဖိဃီနၤ, လၢကဟဲတဖိဃီန့ၣ် မ်နၤန့ၣ်က့ၤ ဘံၣ်တ့ၢ်လီၤမဲာ်သၣ်နၤ, ဘံၣ်တ့ၢ်လီၤမဲာ်သၣ်န့ၣ် ပှၤတၢ်တဖှဲးန့ၣ် ဟဲတံၢ်တတုၤဒီး တကၠီဖိန့ၣ် မ့ၢ်ဝဲလၢ်န့ၣ် ဝ့ၢ်ကဲထီၣ်ညါမျးနၤ, ဝးဝးဝဲသ့ၣ်သ့ၣ်န့ၣ် ဒ်သိးကဝီၤလီၢ်ဆံဖးလဲၢ်တကဝီၤန့ၣ် ဝ့ၢ်, တဘျီန့ၣ် ဖျိးတၢ်လီၢ်ခံန့ၣ် ဝ့ၢ်ခံကဒါသၢကဒါပျံၤတၢ်လံနၤ, ဝ့ၢ်ကိးပသူကိးပတီၤဒီးလီၤဃံၤဒီးလီၤဃိးတနီၤနီၤနၤဧၢ, ဟဲ, အသရၣ်တၢ်တဲမ့ၢ်သုပျံၤမနုၤလဲၣ် ဟါ တၢ်န့ၣ်မ့ၣ်အူလီၤ မ့ၣ်အူယိယိလီၤဒီးဘၣ်နီတမံၤဘၣ် လဲၤလီၤတဝဲ, ပှၤလၢအကျါဖဲန့ၣ် ခံဒံသၢဒံဘၣ်ဒီး စုမျဲၢ်ခီၣ်မျဲၢ်ဂီၤစုဂီၤခီၣ်မုၢ်က့ၤ လဲၤလီၤဖီၣ်စးပၠးဝဲ လၢလဲၤလီၤဖီၣ်န့ၣ် စုန့ၣ်မ့ၣ်အူလၢကဲထီၣ်မနုၤကဲထီၣ်န့ၣ် ဂဲၤပျုၢ်န့ၣ် ကိးပသူကိးပတီၤန့ၣ် ပဲာ်ဘၣ်လၢသးခီၣ်အမ့ၢ်ယီၢ်တအံၣ်ဒီးသးဖဲန့ၣ် ပှၤဘံဘူစၢၤသၢပြးယံလီၤ. တၢ်နါဖးသူဒုန့ၣ် ကွၢ်လီၤဃဲဃဲ, မ့ၣ်အူတခါအံၤ တမ့ၢ်လၢမ့ၣ်အူတၢ်အူတၢ်ပီမုၢ်ဆ့မုၢ်ဂီၤမး, အဝဲဟဲကဲဒီးလၢလရာ်တၢ်အူတၢ်ပီမ့ၣ်အူသ့ၣ်ရၢဒ်အကၠိကမီၤဆိတမး, မ့ၢ်ဒီးသီခါတပၤဒီး တမ့ၢ်သီခါကလီကလးဘၣ်. ကဲတၢ်တဲအီၤမးန့ၣ်, အဒ်မ့ၢ်ဘၣ်ဃးလၢတၢ်တဟါညါအံၤန့ၣ် သးကပျၢ်ဝဲဒၣ်ပှၤတဂၤန့ၣ်, ဘၣ်ဆၣ်သနာ်က့ဒီး ခဲမုၢ်ဆ့ၣ်ကဒီးတနၤဒီး သးကမၤအီၤတုၤလၢန့ၣ်လီၤ. အကလဲၤစံၣ်ဖဲလဲၣ်လဲၤစံၣ်န့ၣ် သးကလူၤအီၤတုၤလၢချုးလီၤ. ကဲဖိသ့ၣ်လံၤသ့ၣ်, ကဲတခီ တဲကတၢၢ်န့ၣ် ဃၣ်ကသးဒီးဟဲက့ၤနၤ ဟဲက့ၤညါ ကူကူကြးကြး ကူကူကြးကြး ဒီးလီၤမၢ်နၤ, လီၤမၢ်ခံတဒၢလၢ်န့ၣ် မ်နဲၣ်တဲဝဲကဲတကးဖုပှၢ်ဧၢ အတၢ်က့ၤလၢာ်လံ ဟဲက့ၤထီၣ်တခီ တဲဝဲဒၣ်. ပှၤတၢ်အိၣ်လၢမ်နဲၣ်ပ့ၢ်ပိာ်ပူၤန့ၣ် အဝဲဟဲလိၣ်ဖျါထီၣ်သးနၤ ဝ့ၢ်ကွၢ်တၢ်ဝံတၢ်နါသ့ၣ်အတၢ်က့ၤခံတဒၢ ဒီးတၢ်တဲအီၤမ်နဲၣ်ဧၢ တၢ်ဘျုးတဆံးဘၣ် လၢနမၤစၢၤသးန့ၣ် ပှၤမ့တမ့ၢ်အီၤဒ်သးသံနၤ, သးနာ်က့သ့ၣ်ဒ်လၢတၢ်အူတၢ်ပီအိၣ်ကဲအဃိန့ၣ် ခီဖျိထံဒိၣ်လီၤကစၢ်သး လၢဖျဲးဒ်အံၤဒ်နုၤအဃိန့ၣ် တကနၣ်ဘၣ်နကလုၢ်နကထါဘၣ်. အဃိန့ၣ်ဝံသးစူၤ ဒီးစံးဘျုးစံးဖှိၣ်ဘၣ်နၤက့ၤ လၢနမၤစၢၤယၤန့ၣ် မ်နဲၣ်တၢ်တဲအီၤတဘၣ်နီတမံၤဘၣ် တၢ်သးသမူတခါဂ့ၤတခါဂ့ၤ လီၤဘၣ်လၢတၢ်သံတၢ်ပှၢ်န့ၣ် သးမၤစၢၤလီၤ. ပှၤကညီဂ့ၤ ဆၣ်ဖိကီၢ်ဖိဂ့ၤ တၢ်တမံၤဂ့ၤတမံၤန့ၣ် လီၤဘၣ်တၢ်ကီတၢ်ခဲသးမ့ၢ်တိၢ်န့ၣ် သးမၤစၢၤလီၤ တၢ်တဲအီၤ. ပှၤတဲကတၢၢ်န့ၣ် မ့မ့ၢ်ဘၣ်ဃးလၢ ပကတဲမးတၢ်ဟဲဝံန့ၣ် ဟဲဃီၤဖြီဖြီဖျီတၢ်တဲအီၤဖါတံၢ်, ဒီးနတၢ်အံၤဒ် ပှ့ၤနတၢ်ဟူးတၢ်ဂဲၤတခါအံၤ တၢ်လူၤဖးထီမနုၤတဘၢဘၢညါမး လူၤဖးထီတၢ်တဲအီၤဖိဒိၣ်ဧၢ, ဒီးနတၢ်ဒီးဖါတံၢ် နဒူနတဝီအိၣ်ဖဲလဲၣ်နတၢ်အံၤ, သးဒူသးတဝီအိၣ်လၢန့ၣ် တဲဝဲဖးယံာ်ဖိညါ, တမ့ၢ်ဆိကမိၣ်သးဒီး ခဲမုၢ်ဆ့ၣ်ဒီး ယကလဲၤလၢပှၤဒူပှၤသဝီလၢန့ၣ်ဖျၢၣ်န့ၣ် ကိးဝဲသဝီမံၤဖဲန့ၣ်ဖဲန့ၣ် ဟါ တၢ်ဟဲဝံကနၣ်ဃီၤဃဲၤ ပှၤသဝီဖျၢၣ်န့ၣ် ဘၣ်လၢမိၤဆိဖါပီၤကိသဝီမး, ဒီးတၢ်တဲအီၤဖါတံၢ်န့ၣ် ကလဲၤမၤမနုၤလီၤ လၢမိၤဆိဖါပီၤကိဒူသဝီန့ၣ်, တၢ်ဆိကမိၣ်သးဒီး တၢ်ဂ့ၢ်တၢ်ကျိၤကဲသးယဲဒီး သးတအဲၣ်ဒိးမၤတံာ်တာ်န့ၢ်သုယဲဘၣ် တၢ်တဲအီၤဖိဒိၣ်ဒီးမ်နဲၣ်, အဃိသးဆိကမိၣ်သး ခဲမုၢ်ဆ့ၣ်ဒီး သးကဘၣ်လဲၤတုၤလၢမိၤဆိဖါပီၤကိဒူသဝီလီၤ တချုးမုၢ်ဟါဘၣ်န့ၣ်, မ့တမ့ၢ်ဘၣ်ဒုး ဒ်သိးတၢ်တကဒုဒုး ပာ်တ့ၢ်ပာ်ကလုၢ်ဒုး ကလူၤမၤသံသးတုၤလၢန့ၣ်လီၤ. အဃိန့ၣ် ဆိကမိၣ်သးယကလဲၤဃ့တၢ်မၤစၢၤလၢ မိၤဆိဖါပီၤကိးအိၣ် တၢ်တဲအီၤ. ဒီးတမ့ၢ်ဘၣ်တၢ်တဲအီၤဖါတံၢ်, မိၤဆိဖါပီၤကိးဒီးအဟံၣ်ဖိဃီဖိန့ၣ် မ့ၢ်အဝဲသ့ၣ်အိၣ်ဆူၣ်အိၣ်ချ့ အိၣ်မုာ်အိၣ်ခုၣ်ယၤ တၢ်တဲအီၤ. ဒ်သိးလၢသးလဲၤဟးဘၣ်သိးဒီး မိၤဆိဖါပီၤကိးဒီး အဒူအတဝီဒီး ဒိၣ်ထီၣ်ဖးဒိၣ်ညါ တၢ်တဲအီၤဖိဒိၣ်, ခံမံၤတမံၤ အဝဲသ့ၣ်န့ၣ် အိၣ်ဆူၣ်အိၣ်ချ့ အီၣ်မုာ်အီၣ်ခုၣ် အိၣ်ခုၣ်အိၣ်ခုၣ် ပကတဲမးလၢအိၣ်သူၣ်ဖှံသးဖှံလီၤမး. ခါန့ၣ် မိၤဆိဖါပီၤကိးန့ၣ် အါတက့ၢ်လၢပှၤဝဲယူးယီၣ်ပာ်ကဲဘၣ်လီၤ. ပတုၤလၢတဝီသးပှၢ်ဘၣ်န့ၣ် ပှၤယူးယီၣ်ပာ်ကဲအီၤဒၣ် တၢ်တဲအီၤ. တမ့ၢ်ဘၣ် တၢ်တဲအီၤဖိဒိၣ်, မ့ၢ်နသ့ၣ်ညါသးမိၤဆိဖါပီၤကိးယီၤ, တၢ်ဝံတချုးတဲဒီး မ်နဲၣ်န့ၣ်တဲထီၣ်ဝဲန့ၣ်, တၢ်တဲအီၤတကးဖုပှၢ်, သ့ၣ်ညါသးက့မၢဒီးမိၤဆိဖါပီၤကိးန့ၣ်, ဆိကမိၣ်သးဒီး ခဲမုၢ်ဆ့ၣ်နာ်က့သ့ၣ်ဒီး ပကဘၣ်လဲၤလၢအအိၣ်ယလီၤ တၢ်တဲအီၤ ပကလဲၤအိၣ်သကိးအီၤ. ဘၣ်ဆၣ်သနာ်က့ဒီး တမံၤမ့ၢ်န့ၣ် ဖိဒိၣ်ဧၢ, အဝဲဒၣ်မနုၤ တၢ်ဘျုးလီၤ. အအံၤဒီးခဲမုၢ်ဆ့ၣ်ဒီး ဘၣ်ဒီးသးကဘၣ်ဖျိးယလီၤ, သးတအဲၣ်ဒိးမၤတ့ၢ်တၢ်န့ၣ်သုဘၣ်. တၢ်ဟဲဝံၤဒီးမနုၤန့ၣ် ကျဲကျးခိၣ်ကျဲကျဲန့ၣ်, တဘျီန့ၣ် အိၣ်မ့ၢ်တဲလၢဖုၣ်န့ၣ် ပတုၤလၢမုၢ်ဝါထီၣ်တဂီၤ, မုၢ်ဝါထီၣ်တဂီၤန့ၣ် အဖါတံၢ်ဒီး တကၢထီၣ်က့ၤဒီးက့ၤဝဲလၢအတီၤလၢအဒဲန့ၣ် ကဘၣ်လဲၤလၢမိၤဆိဖါပီၤကိးအဒူအသဝီန့ၣ်ဒီး, တဘျီမ့မ့ၢ်လၢတၢ်ဟဲဝံၤန့ၣ် ဃုာ်ဒီးန့ၢ်ဝဲမနုၤန့ၣ် အသ့ၣ်သူဝၣ်သၣ် တၢ်သူတၢ်သၣ်တၢ်တံၢ်တၢ်ဘိဘျီန့ၣ် ကဘၣ်လၢမုၢ်ဟဲထီၣ်ဖးထီၣ်လံ 8 နၣ်ရံၣ် 9 နၣ်ရံၣ်လံ. မနုၤပၢဆိမနၤဆိဝံၤလီၤဒ်န့ၣ် မနုၤတၢ်တဲအီၤကဲ တၢ်ဟဲဝံၤဧၢ, ခါခါဒ်မ့ၢ်ဘၣ်ဃးလၢနဖါတံၢ်တဂၤန့ၣ်ဒ်ကလဲၤလၢမိၤဆိဖါပီၤကိးအဒူအသဝီ, အဃိန့ၣ် မိၤဆိဖါပီၤကိးအဒူအသဝီဒ်ဘၣ်သ့ၣ်ဒီး ကဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲ, အဒ်နကဘၣ်လဲၤလၢချ့လၢဆိ နကဘၣ်လဲၤဆှၢန့ၢ်အီၤတၢ်ကစီၣ် နကဘၣ်လဲၤတဲပၠးအီၤတၢ်ဂ့ၢ်တၢ်ကျိၤ. ဒီးမနုၤဒီးလဲၤတဲကျၢၤန့ၣ်မ့ၢ်ဒီးအဒူအသဝီလၢန့ၣ် ဖးယံၤဒ်ကဘၣ်လဲၤဒီတနံၤမုၢ်ညါဒ်လဲၤတချုးတုၤဘၣ်ဒ်မုၢ်ဟါလၢတၢ်ဘၢၣ်စၢၤလီၤသ့ တၢ်ခါမုၢ်ဟဲထီၣ်ဖးထီလံဒီး အလါဒီးမနုၤတၢ်တဲအီၤ ဆဲးညါသးကဲန့ၣ်တဂ့ၤသ့နၤ တၢ်ဟဲဝံၤ, နထိၣ်လီၤကဲသးလၢနဘီသိၣ်ဒီး နလဲၤလၢချ့လၢဆိန့ၣ် တယံာ်ဘၣ်နလဲၤတုၤလီၤ တၢ်တဲအီၤ. ဒီးထိၣ်လီၤကဲသးဘီသိၣ်မ့ၢ် တၢ်တဲမနုၤ အိၣ်တဘျီန့ၣ် သးထိၣ်လီၤကဲသးဘီသိၣ်တန့ၢ်တနီၣ်ဘၣ်လၢၤ, ဘၣ်မနုၤဃိလဲၣ် ဘၣ်ဃးလၢဘီသိၣ်ဝံနၤ တၢ်စိတၢ်ကမီၤသ့ၣ်တဖၣ်န့ၣ် သီသီသ့ၣ်တဖၣ်န့ၣ် တၢ်လီၤမၢ်လၢာ်လံဒီး သးထိၣ်လီၤကဲသးလၢညါတဘျီ သးထိၣ်လီၤကဲသးတန့ၢ် လၢညါတဘျီန့ၣ် တၢ်တဲဘၣ်ဃးလၢဘီသိၣ်ဝံနၤ တၢ်စိတၢ်ကမီၤလၢအအၢသီသီန့ၣ် လီၤမၢ်လၢာ်လံ. ဘၣ်ဆၣ်သနာ်က့န့ၣ် လၢနသူၣ်က့ၣ်နသးလဲန့ၣ် နဘၣ်ထွဲဒီးဘီသိၣ်ဝံနၤန့ၣ် အိၣ်ဝဲဒၣ်တၢ်လီၤ. ဘၣ်ဆၣ်သနာ်က့န့ၣ် ခဲခါန့ၣ် အဝဲယီၢ်နၤတန့ၢ်လၢၤဘၣ်. နယီၢ်န့ၣ်လီၤ. အဃိန့ၣ် လၢညါခီၣ်ထံးခီၣ်ဘိ နမၤလိဘၣ်ဘၣ်ဃးတၢ်အူတၢ်ပီလၢနဖုဖးဒိၣ်တဂၤန့ၣ်အိၣ်န့ၣ် ဘီသိၣ်ဝံနၤတၢ်အူတၢ်ပီတပိာ်န့ၣ် နတိၢ်နီၣ်ဘၣ်မ့ၢ်ဧါ တၢ်တဲအီၤ. တိၢ်နီၣ်ဘၣ်မ့ၢ် တၢ်တဲအီၤ. နတိၢ်နီၣ်မ့ၢ်ဘၣ်န့ၣ် နဆ့ၣ်နီၤတဝးကံၣ်လီၤခီၣ်န့ၣ် ပာ်နသးမံဂၢၢ်ဒီးနရိးတၢ်အူတၢ်ပီတဖျၢၣ်န့ၣ်, အဃိန့ၣ်လီၤဒုး နထိၣ်လီၤကဲသးဘီသိၣ်ဝံနၤန့ၣ်လီၤ. လၢညါန့ၣ် တၢ်အၢတၢ်သီအိၣ်လၢနသူၣ်က့ၣ်သးလဲပူၤအဃိန့ၣ်, အဃိန့ၣ် တၢ်တဲဝဲဒၣ်အဝဲယီၢ်နၤန့ၢ်ဒံး ခါခါန့ၣ် နယီၢ်ဒၣ်န့ၢ်လံ. နမ့ၢ်ဘၣ်သးသူဝဲဒၣ်န့ၣ် နသူသ့လီၤ နကမၤမနုၤလဲၣ်မနုၤလီၤန့ၣ်. ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတၢ်အၢတၢ်သီနတဘၣ်လိၣ်မၤဘၣ် တၢ်သးသမူပှၤကူပှၤကညီဆၣ်ဖိကီၢ်ဖိန့ၣ် နတန့ၢ်အီၣ်ဘၣ်ဘၣ်. မ့ၢ်မၤသံမ့ၢ်န့ၢ်န့ၣ် မၤသံန့ၢ်လၢတၢ်ဝံတၢ်နါလၢအအၢသီသီသ့ၣ်တဖၣ်န့ၣ်လီၤ တၢ်တဲအီၤ. တဲဘၣ်တ့ဘၣ်မ့ၢ်န့ၣ် ပှၤတၢ်ဘျုးတၢ်ဘျုး တသ့ၣ်ညါဒီးဆိကမိၣ်သးလၢမၤကဲထီၣ်သးတန့ၢ်လၢၤဘၣ်. တဲကတၢၢ်န့ၣ် တၢ်တဲဝဲတၢ်ဝံန့ၣ် က့ၤဆ့ၣ်နီၤဖဲအလီၢ်န့ၣ် က့ၤဆ့ၣ်နီၤတဝးကံၣ်ကီၢ်ဖံးဖိန့ၣ် တချုးလၢမ့ၢ်န့ၣ် အဝဲဒၣ်အတၢ်ကဲဘီသိၣ်န့ၣ် မ့ၢ်န့ၣ်တၢ်တဲအီၤန့ၣ် ဘၣ်ဃးလၢမၤကဲသးဘီသိၣ်ဝံနၤန့ၣ် တဘၣ်လိၣ်မၤကဲသးထီဘိတဂ့ၤ, ကွၢ်လၢတၢ်လၢအရ့ဒိၣ်လၢလီၤတိာ်လီၤကၤဂ့ၢ်ဂီၢ်အူမး, နမ့ၢ်ဘၣ်ထိၣ်လီၤကဲသးထိၣ်လီၤကဲသးနီၤ တၢ်တဲအီၤ. တဘျီန့ၣ် တၢ်ဟဲဝံန့ၣ် ရိးတၢ်အူတၢ်ပီန့ၣ် လၢအသးပူၤန့ၣ် ဖံးဖိန့ၣ် ကဲထီၣ်ဘီသိၣ်ဖးဒိၣ်တဒုနၤဧၢ, ပှၤကစၢ်ကွၢ်လီၤလၢဖုကဆဲးမးယလီၤနၤ, ဖံးဖိန့ၣ် ဖးဖျဲၣ်ညိဝဲလၢအယံၤန့ၣ် ပှၤ ပမ့ၢ်တဲဒီးလၢအယံၤန့ၣ် တၢ်ပိာ်မုၣ်ဒီးတၢ်ပိာ်ခွါအိၣ်ဒီးခံဂၤက့ၤ, တၢ်တဲဝဲဒၣ်ပှၤသးစၢ်ဖိမုၣ်ဒီးဖိသၣ်ခွါဖဲန့ၣ်ခံဂၤန့ၣ် ပှၤနၤ တၢ်တဲပှၤခံဂၤန့ၣ် တမ့ၢ်လၢပှၤယံၤပှၤယီၤဘၣ်, တၢ်ပိာ်မုၣ်တဂၤန့ၣ် တၢ်တဲဖျီၣ်တၢ်ဒီးခိၣ်မီၤဃီၤဘ့ၣ်ဘီၣ်လၢ်တဘ့ၣ် ကၠီဒီးကျိတခိၣ် ယီၢ်ဒ့လိၤဒီးဒီဖးထီတဘ့ၣ် တၢ်တဂၤန့ၣ် ပှၤကိးလၢ ဘူၣ်ဂ့ၤဖီ, ဘူၣ်ဂ့ၤဖီနၤ, ဘူၣ်ဂ့ၤဖီဒီးဘၣ်ဖဲသရၣ်, သရၣ်လဲၣ် မိၤဆိဖါပိာ်ကိးအဖိမုၣ်န့ၣ် ခါခါတၢ်မုၣ်ကနီၤထီၣ်လံ. လၢအပိာ်ခွါတဂၤန့ၣ် ပှၤကိးမံၤလၢ ဖါမံမုာ် ကၠီမံမုာ်နၤဧၢ, အကဲဒၣ်ဖါမံခ့အဖိခွါ ပှၤခံဂၤန့ၣ် ပကတဲမး ဒီသမူဒီသကိးသၢ ဟးဃုအီၣ်ဃးတၢ်ကသ့ၣ်ဒ်ဟးပျးသးခံဘုတၢ်အံၤလီၤ. တၢ်မၤတမ့ၢ်လၢတၢ်အဲၣ်တၢ်ကွံအဂ့ၢ်တကျိၤဒံးဘၣ်, တဲလၢမုာ်လၢသးလၢဟးပျးသးခံဒံးလီၤ. ပှၤတၢ်တဲဝဲဒၣ်ဟဲဃုအီၣ်ဃးတၢ်န့ၣ် တၢ်တနံၤညါမၤသးတၢ်ယံာ်တစဲးဖိနၤ ဟးကသုၣ်ကသီန့ၣ်, တဘျီဒီး ဖါမံမုာ်န့ၣ် တၢ်တဲအီၤမ့ၢ်ဘၣ်ခွါမုၣ်, ဝဲဒၣ်ပဟဲတၢ်ဒီး လၢပှၢ်ပူၤဒီးယီၤထီၣ်ဖးယီၤလံမး, ကကုဒီးပက့ၤလၢတၢ်ဘၢၣ်စၢၤ မုၢ်မ့ၢ်နၤတၢ်မ့ၢ်ခံးန့ၣ်ဝဲလၢကျဲဒီးမၤဘၣ်ဘၣ်တဲဝဲဒၣ်. ဘူၣ်ဂ့ၤဖီတၢ်တဲအီၤခွါ, နကဲလၢပိာ်ခွါနပျံၤနမ့ၢ်ဝဲလဲၣ်, တၢ်ခံးဒီးခံးဝဲဒၣ်န့ၣ် မုၢ်ဟါဒီးဟါယၤဘၣ်နီတမံၤဝဲလဲၣ်, နပျံၤလၢတၢ်ခံးကျါကဲန့ၣ်ဒ်မ့ၢ်ဝဲလီၤ. ပျံၤလၢတၢ်ခံးဒ်ပျံၤဘၣ် တၢ်တဲအခွါမုၣ် တၢ်မၤသူၣ်ကိၢ်သးဂီၤလၢနမိၢ်ဒီးနပၢ် ကကုာ်ဒီးကအ့ကၠိက့ၤန့ၢ်ပှၤဒီး မ့ၢ်သ့ၣ်ညါလၢပဟဲဒၣ်ဖးယံာ်ယဲန့ၣ် တဲဝဲဒၣ်နမ့ၢ်တတဲသးမ့ၢ်တတဲဘၣ်န့ၣ် သးမိၢ်သးပၢ်တသ့ၣ်ညါဘၣ် တဲဝဲဒၣ်. ပှၤတဲကတီၢ်န့ၣ် လၢတၢ်မဲာ်ညါန့ၣ် တၢ်သီၣ်ပြီပြီပြီ ဝဲခွါ တမံၤမ့ၢ်န့ၣ် ကွၢ်ကၠိလံန့ၣ် ကွၢ်ကၠိလံန့ၣ် တဘျီန့ၣ်ခံဂၤန့ၣ် ကွၢ်ကၠိဝဲလၢအယံၤန့ၣ် တၢ်ပှၤဖးဒိၣ်တလိၣ်န့ၣ် ဝၣ်ဘးခီန့ၣ် အိၣ်ဒီးတၢ်ဃိဖဲန့ၣ်သၢဒု ဘျီန့ၣ်ဘူၣ်က့ၤပှၤတၢ်တဲအီၤခွါ ခွါမံမုာ် တမံၤတမံၤန့ၣ် ပလဲၤကွၢ်ကၠိကၠီဒၣ်တၢ်ဃိဖဲန့ၣ်သၢဒုဒံး ဘၣ်ဒီးဘၣ်ဒီဖိမုၣ်ဒီဖိပၢ်ဒီး ဟ့ၣ်ဝဲဒၣ်တလိၣ်လဲၤဘၣ် ပက့ၤလီၤယၤတဲဝဲဒၣ် ကကမူကဃ့ၢ်လီၤန့ၢ်ဝဲဒီး အလါနၤတဲဝဲလိၣ်ဘၣ် ပလဲၤကွၢ်တတးဖိလီၤတဲဝဲဒၣ် တမ့ၢ်ပမၤတၢ်နီတမံၤဘၣ်. တဘျီန့ၣ်လဲၤကစီၤတၢ်ကိညီ ကိညီကိညီန့ၣ် တဘိတယံၤဖဲတပှၤဖးဒိၣ်တလိၣ်န့ၣ် လၢတၢ်ကတီၢ်ထဲန့ၣ် ပှ့ၢ်ဟဲပာ်ဒီးဘီသိၣ်ဖးဒိၣ်ဒုးတပြံဘၣ်. ပှၤဘီသိၣ်ဖးဒိၣ်ဒုးန့ၣ် ကပသူလၢကလုၢ်ဖးဒိၣ်န့ၣ် ဟဲညီဖဲတၢ်ခံဂၤန့ၣ် မဲာ်ညါညီတအိၣ် ဝံၤလၢတၢ်ဃိသၢဒုန့ၣ် အထံၣ်န့ၣ် ပျံၤတၢ်ဖုးဒီးန့ၣ် ကိးပသူကိးပတီၤကဲၤစံၣ်ညီ တူၢ်ကျူၢ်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 လီၤမးနၤ. ပှၤဘီသိၣ်ဒုန့ၣ် ကွၢ်ဝဲပှၤခံဂၤန့ၣ် မဲာ်သၣ်မၤဟဲယိာ်န့ၣ် ကအုကစွါကညီၤမၤပျံၤဆီးပျံၤဝဲပှၤခံဂၤန့ၣ် ဝ့ၢ် တဘျီန့ၣ်မ့ၢ်ဘၣ်ဃးလၢ ပကတဲမးဖးမံမုာ်န့ၣ် ဟ့ၣ်တၢ်တဲအီၤခွါမုၣ် ဘီသိၣ်မၢတဲဝဲဒၣ် တဲကတၢၢ်န့ၣ် ပှၤဖးမံမုာ်န့ၣ် ထုးထီၣ်ကျိန့ၣ် ကျိပာ်ဝဲလံနၤ ဟးဝဲဒၣ်ဘီသိၣ်ဒုန့ၣ် ခးဒၣ်ဘီသိၣ်ဒုန့ၣ် အတၢ်ဂုၤလီၢ်ခံတခါဒီးခံခါလီၤ အတၢ်တဘၣ်တၢ်နီတမံၤ တၢ်တဲအီၤခွါမုၣ် ဒီးဘီသိၣ်တဒုဒီး ပခးတဘၣ်နီတမံၤဒု ဘၣ်ဒီးဘီသိၣ်ဝံနါမ့ၢ်ဧါ ဘီသိၣ်တၢ်အူတၢ်ပီသ့ ခးတကျိတဘၣ်တၢ်နီတမံၤဒီး တဘျီဒုတၢ်တဲဝဲဒၣ်ဘူၣ်ဂ့ၤဖီန့ၣ် ကွၢ်ဃီဝဲဃဲဃဲဒီးခွါဒီးတၢ် ဘီသိၣ်ဒုဒီး နခးတဘၣ်တၢ်နီတမံၤမၢ ပှၤလၢန့ၣ်တဂၤန့ၣ် တ့ၢ်လီၤဒီးကျိချ့လံ တ့ၢ်လီၤကျိချ့ဝံၤန့ၣ် ဘီသိၣ်ဒုဟဲဃီၤကယီ ကယီတၢ်တဖိအံၤတဘျီဃီယဘၣ် တၢ်မၤပျံၤဆီးပျံၤအီၤတကၠိၢ်ယလီၤ. ပှၤနဂုၤလီၢ်ခံကယီကယီန့ၣ် လၢန့ၣ်တဂၤန့ၣ် တ့ၢ်လီၤကျိချ့န့ၣ် ဝံၤလံဝံၤလံန့ၣ် ခံဂၤန့ၣ် ပညိၣ်ဃီဝဲကျိန့ၣ် ခးလံနၤဧၢ ဟးဒီးဖဲန့ၣ်ထံၣ်ဃီန့ၣ် တၢ်တဲပှၤ ဘီသိၣ်န့ၣ်ဂုၤမးလီၢ်ခံဖဲန့ၣ် ခံကဒါသၢကဒါ ဘျီန့ၣ် ဘီသိၣ်န့ၣ်ညိတူၢ်ကျူၢ်တူၢ်ကျူၢ် ကိးပသူအကလုၢ်ဖးဒိၣ်န့ၣ် ပှၤတဘျီန့ၣ် အဝဲဟဲဃီၤဖြီးဖြီးဖးပျဲဒဲးဝဲဒၣ်ဘူၣ်ဂ့ၤဖီ အကျိန့ၣ်ဖျိးတၢ်ကတီၢ်ထံးန့ၣ် ကျိမုၢ်ကျိမုၢ်ကျိမုၢ်ဘီ ဘူၣ်ဂ့ၤဖီန့ၣ်ဂုၤလီၢ်ခံရီၤနၤဧၢ ဝ့ၢ် တဘျီန့ၣ် မ့ၢ်ဘၣ်ဃးလၢဖးမံခ့ဖိခွါဖးမံမုာ်န့ၣ် ဝ့ၢ်တၢ်တဲအခွါမုၣ်ဧၢ ဂုၤခံဂုၤခံတဲဝဲ ဘီသိၣ်တဒုဒု တမ့ၢ်ဘီသိၣ်ကျိၤကျါဘၣ် ခးလၢကျိတဘၣ်တၢ်နီတမံၤဘၣ်တဲဝဲဒၣ်. ပှၤတဘျီန့ၣ် ဘူၣ်ဂ့ၤဖီနာ်က့သ့ၣ်တၢ်တဲဝဲဒၣ် မိၤဆိဖါပှၤကိးအဖိမုၣ်န့ၣ် အတၢ်သူၣ်ဖးဒူသးဖးဒူညါက့ၤ ထီၣ်ဒိၣ်ဒီးမ့ၣ်အူလၢအထၢၣ်ပူၤန့ၣ် ပှၤမ့ၣ်အူလါဒ်က့ၤဂီၤကၠီ တလီၤဆီဒီးပှၤ ဂီၤဂီၤပှၤပုၢ်န့ၣ်ထးလၢမ့ၣ်အူကျါဘၣ် အိၣ်ညါဂီၤဃူကျါနၤ တဲဝဲဒၣ် နပာ်လီၤသးလၢနကဲဘီသိၣ်နပံနကျၢၤ ခးနကျိတဘၣ်နီတမံၤမး ဟဲဃီၤတထံၣ် တၢ်တပဲာ်ညါယကမၤနၤလဲၣ် ယပၢ်အဒီမ့ၣ်အူတဘ့ၣ်အံၤထံၣ် ဟဲဃီၤ ယကဒီနၤထံၣ် တဘျီန့ၣ် ဘီသိၣ်န့ၣ် တၢ်ပတုာ်ညါဖျိ ပတုာ်ဖျိန့ၣ် အတၢ်ဂုၤလီၢ်ခံကယီ ကယီကယီတပျၢ်ဖိန့ၣ် အတၢ်ကဲထီၣ်လၢပှၤကညီတဂၤနၤဧၢ အသးနံၣ်ဒ်တၢ်တဲဝဲဒၣ် ဘၣ် 30 ဘျဲၣ်ဘျဲၣ် ဘူးဒီးလၢ 40 ဒ်န့ၣ်လံ ဘူၣ်ဂ့ၤဖီကွၢ်ဃီၤဃဲဃဲမရၤလီၤနၤအံၤ ဟါ ပှၤတဂၤန့ၣ်တမ့ၢ်လၢပှၤယံၤပှၤယီၤဘၣ် ဘၣ်ဝဲတၢ်ဟဲဝံၤန့ၣ် ဒီးတၢ်တဲအီၤ ပဒိၣ်မုၣ် ဒီးနသုခံဂၤအံၤ နသုလဲၤသ့ၣ်ညါမိၤဆိဖါပီၤကိၢ်ယလီၤ တဲအီၤ ဟါ မိၤဆိဖါပီၤကိၢ်န့ၣ် ကဲဝဲသးပၢ်တဲဝဲဒၣ် နဲနၤန့ၣ်ကဲမရၤလီၤ နသ့ၣ်ညါလၢယပၢ်အီၤန့ၣ် ဟါ နၤန့ၣ်မတၤလဲၣ် နမ့ၢ်ဟဲမၤအၢမၤသီဝဲဒုး ဒီလၢကစုလိၤဘ့ၣ်နထံၣ်လီၤမ့ၢ်ဧါ ယကတၢ်အုးနၤ ယကကျီနၤတထံၣ်တၢ်တဲအီၤ တၢ်ဖိလဲၣ်ဝဲဒၣ်ဟဲ တဲဝဲဒၣ် ဒီတဘ့ၣ်နဖီၣ်န့ၢ်နသူသ့ဝဲသ့ ဘၣ်ဝဲဒၣ်တၢ်မိၤဆိဖါပီၤကိၢ်လီၤဒုး နကဲဒၣ်ဖိမုၣ်လီၤဧါ တၢ်တဲအီၤ သးကဲဒၣ်ဖိမုၣ်လီၤ တဲဝဲဘၣ်လီၤ နကမၤအၢမၤသီဘၣ်န့ၣ်ဧါ ဟဲ မၤအၢမၤသီနသုလဲၣ် တၢ်တဲအီၤဖိဒိၣ်မုၣ်ဧၢ သးဝဲဒၣ်ဒီးနပၢ်န့ၣ် ပပၢ်လီၤဒီပုၢ်ဒီဝဲၢ်လီၤ တၢ်တဲအီၤ ပသ့ၣ်ညါသ့ၣ်ခီသးတံၢ်တံၢ်နီၢ်နီၢ်လီၤ လၢညါန့ၣ် ပပၠးဘၣ်နသးခံဒံး တဲဝဲဒၣ် တဘျီန့ၣ် တၢ်တဲဝဲဒၣ်ဘူၣ်ဂ့ၤဖီန့ၣ် ကွၢ်ဃီၤဃဲးဃဲး အခိၣ်နူာ်ပီၢ်လီၤလၢညါခီၣ်ထံးခီၣ်ဘိန့ၣ် အပၢ်န့ၣ်တဲပၠးဘၣ်ဃးလၢ တၢ်ဟဲဝံဘီသိၣ်တဒုန့ၣ် အဂ့ၢ်အကျိၤန့ၣ် တၢ်တဲပၠးအီၤထီဘိ ဘူၣ်ဂ့ၤဖီဆိကမိၣ်ဃဲးဃဲး တမ့ၢ်ဘၣ်တၢ်တဲအီၤဖါတံၢ် မ့ၢ်နၤန့ၣ်တဲတဂ့ၤအီၤ နကဲဒၣ်ဘၣ်ဃးလၢ တၢ်ဟဲဝံဘီသိၣ်တဒုန့ၣ် တၢ်ဟဲဝံဘီသိၣ်တဒုန့ၣ် မ့ၢ်တၢ်သးလီၤ တၢ်တဲအီၤ ဟါ နၤလၢတၢ်တဲအီၤဖါတံၢ် နတၢ်အံၤဒီး နကဲထီၣ်ဘီသိၣ်တၢ် နကဟဲမၤအၢမၤသီဝဲမ့ၢ်ဝဲလဲၣ် တၢ်တဲအီၤ မၤအၢမၤသီနသုတမ့ၢ်ဘၣ် ပငွေသးထံၣ်လၢနသုခံဂၤ သုဟဲကွၢ်ခူသူၣ်ခူလ့တၢ် သုကမၤသံတၢ် တၢ်ဟိဒီဖိမိၢ်ဒီဖိပၢ်သၢဒုန့ၣ်အဃိန့ၣ်ဒီး သးတြီနသုကန့ၣ်လီၤ. တမ့ၢ်လၢသးအဲၣ်ဒိးမၤဆူးမၤဆါနသုဘၣ်, တမ့ၢ်လၢသးအဲၣ်ဒိးမၤအၢမၤသီနသုဘၣ်, သးအဲၣ်ဒိးတြီနသုဒီးမၤပျံၤဆီးပျံၤနသုကန့ၣ်တၢ်လီၤ တၢ်တဲအီၤ. ကဲန့ၣ်ဟါ တဘျီန့ၣ် အဝဲပုၢ်နုာ်က့ၤအဒီလၢကြီပူၤန့ၣ် လၢထၢထီၣ်က့ၤအကျိတခိၣ်န့ၣ်ဒီး ပလီၢ်တၢ်တဲအီၤဖါတံၢ်, ပှၤထံၣ်ဘၣ်နၤဒုးတ့ၢ်ဘၣ်နၤနီတဘျီဘၣ် နၢ်ဟူလၢသးပၢ်ဒုးယၢၤဘၣ်နမံၤမးမး သ့ၣ်နီၣ်ဘၣ်နၤထီဘိလီၤ. တဲဝဲဒၣ်မ့ၢ်သးပုၢ်ဒ့တၢ်ဟဲဝံတဂၤဒုး မ့ၢ်လဲၤပျးမီၤနဲၣ်အခံဒုး မ့ၢ်လဲၤတုၤဖဲလဲၣ်က့ၤတုၤဖဲလဲၣ် မ့ၢ်အိၣ်ဆူၣ်အိၣ်ချ့ယၤ မ့ၢ်ဘၣ်မုာ်ဘၣ်ဖှီၣ်ယၤ သးပၢ်ဒုးသ့ၣ်နီၣ်ဘၣ်နၤထီဘိလီၤ. ဒီးပစးထီၣ်မ့ၢ်လၢနပျးမီၤနဲၣ်ပိလိခံန့ၣ် တထံၣ်လၢဟဲက့ၤပၢၢ်ထီၣ်လၢၤဘၣ်. ခါခါအံၤဒီးအဖျီ နဟဲက့ၤတဂၤလၢ် မီၤနဲၣ်ပိလိတဟဲအီၤ တၢ်တဲအီၤ တၢ်ဂ့ၢ်တၢ်ကျိၤန့ၣ် အဝဲထီဖိဒိၣ်မုၣ် မီၤနဲၣ်န့ၣ် တၢ်တဲဝဲဒၣ်ကဟဲပျးသးခံလၢတၢ်လီၢ်ခံအီၤ. သးဝဲဒၣ်န့ၣ် သးဘၣ်ဟဲဆှၢဆိဘၣ်စၢၤတၢ်ကစီၣ် သးဘၣ်ဟဲတဲကျၢၤဆိဘၣ်စၢၤနပၢ် တဘျီန့ၣ်တဲပျးဝဲတၢ်ဂ့ၢ်တၢ်ကျိၤန့ၣ် တစဲးတမှဲးဖိ ဖဲအဘၢၣ်စၢၤဘၢၣ်စၢၤဖဲဒ်အနၢ်ပၢၢ်သ့နၢ်ပၢၢ်သ့န့ၣ် အတၢ်တဲအီၤဖါတံၢ် ဝဲဒၣ်ဒ်မ့ၢ်န့ၣ် တၢ်ဂ့ၢ်တၢ်ကျိၤဝဲရ့ဒိၣ်ဒီး ဘၣ်က့ၤတဲကျၢၤဆိသးပၢ်ဒီး မ့ၢ်က့ၤတဲကျၢၤဆိဘၣ်စၢၤသးပၢ်ဒီး ဘၣ်ဒီးသးပၢ်မ့ၢ်သ့ၣ်ညါတၢ်ဂ့ၢ်တၢ်ကျိၤလၢကကဲထီၣ်သးဒိၣ်ဒိၣ်မုၢ်မုၢ်က့ ပကတြီဆိဘၣ်စၢၤ ပက ready ဆိဘၣ်စၢၤပသးသ့မး တၢ်တဲအီၤ. ဒီးကဲမ့ၢ်န့ၣ် တၢ်တဲအီၤ ဖိဒိၣ်မုၣ် ဖိဒိၣ်ခွါ လ့ၣ်တဂၤမးမၤလီၤတဲဝဲ. တဲဝဲလ့ၣ်တဂၤဒီး ဖါမံခ့ဖိခွါ အီ ဖါမံခ့ဖိခွါ ဒီးအမံၤယလီၤ. တဂၤပှၤကိးလၢဖါမံမုာ်တဲဝဲဒၣ် အပၢ်ဒီးမံခ့ တၢ်ဖိဒီးမံမုာ်လီၤဝံၤန့ၣ်တဲဝဲ. ပှၤကွၢ်သးမဲာ်ညါမူလ့မူလ့ ကဲတၢ်ဝံတၢ်တဲအီၤ ဖိဒိၣ် မ့ၢ်တမံၤမ့ၢ်လၢသုဒူသုတဝီအိၣ်ဖးယံာ်ညါယၤ တဘျီဒီးဖါမံမုာ်တၢ်တဲအီၤ သးဒူသးတဝီအိၣ်တယံာ်ဘၣ် တၢ်တဲအီၤဖါတံၢ် နက့ၤတယံာ်တမီၢ်န့ၣ်တုၤလီၤ အိၣ်ဒၣ်ဖဲန့ၣ်ဖဲန့ၣ်ဖဲန့ၣ် မ့ၢ်က့ၤဒီးကဘၣ်တ့ၤတၢ်တၢ်တနၣ်ရံၣ်တနၣ်ရံၣ်ဘျဲၣ်ဘျဲၣ်က့ၤတုၤလီၤ. အီ မ့ၢ်ကဲမ့ၢ်န့ၣ် မၤခီမ့ၢ်ပျဲ ပက့ၤတခီ တၢ်တဲအီၤ ပဘၣ်က့ၤတဲကျၢၤန့ၣ်တၢ်န့ၣ် ပှၢ်ခံဂၤသၢန့ၣ် ထွဲထီၣ်ခီၣ်န့ၣ် ဟဲက့ၤလံ ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤန့ၣ် ပှၢ်တဲဒၣ်ပိစါန့ၣ် ဟဲက့ၤတလၢဝဲပှၢ်ဖးဒိၣ်တဘ့ၣ်န့ၣ် တုၤလီၤလၢတၢ်လီၢ်လီၤပျီတကွဲး တၢ်မ့ၢ်ဘၣ်က့ၤလၢဒူတဝီဒီး ဘၣ်အိၣ်န့ၣ်တစဲးဖိန့ၣ် ပှၢ်က့ၤတလၢတုၤလၢ ပှၢ်ကတီၢ်ထံးဖဲန့ၣ်တတီၤန့ၣ် တၢ်တဲလၢတၢ်ကတီၢ်ထံးဖဲန့ၣ်တကပၤန့ၣ် ပှၢ်အိၣ်ဒီးဖါတံၢ်တဂၤန့ၣ်က့ အဝဲယီၤနီၣ်ယီၤဘိတဘိ အမဲာ်ညါန့ၣ် ပှၢ်ဝၣ်ပီၤဒီးအိၣ်ညါဃုပီၤနွံပီၤပီၤ 10 လၢလီၢ်ခံန့ၣ် အိၣ်ညါဃုပီၤနွံပီၤပီၤ 10 ဖါတံၢ်တဂၤန့ၣ်ကသ့ၣ်တမ့ၢ်လၢပှၤယံၤပှၤယီၤဘၣ် ဘၣ်ဖါတံၢ်တၢ်အူတၢ်ပီသရၣ်ပ့မနၤဂီၤရၤန့ၣ် ဝံလၢတၢ်ဝံတၢ်ကျါကျိကျိကျါကျါကျိကျိကျါကျါန့ၣ် တဘျီဒီး တၢ်ဝံဟဲပၢၢ်ထီၣ်လၢကွၢ်ကၠိတၢ် ဖျီတၢ်တၢ်ဖါတံၢ် ဖျီနဟဲတုၤလံမးတဲဝဲဒၣ် မရၤကိးသးလီၤ အကွၢ်လၢတၢ်ကတီၢ်ထံးလၢပၢ်န့ၣ် ဖျါထီၣ်လၢပှၤကညီဖဲန့ၣ်သၢဂၤ ထံၣ်လၢတၢ်ဟဲဝံန့ၣ် ဖျီဖိဒိၣ်တၢ်ဟဲဝံ ဒီးနဟဲတုၤဖျဲၣ်လီၤတၢ်တဲအီၤ တံၤတဲ ဖျီမၤနဲၣ်တၢ်ဟဲပၢၢ်ထီၣ် မၤနဲၣ်ဒီးတဲဝဲဒၣ်အတၢ်ဟဲလၢလီၢ်ခံဘိဘိလီၤ တၢ်ဟဲအိၣ်ကၠိသး ဘၣ်ဆၣ်သနာ်က့ဒီး သးဝဲဒၣ်သးသ့ၣ်ညါလၢကျဲဖၠးလါမး သးဟဲတုၤဆိဘၣ်စၢၤလၢအချ့လၢအဆိ ဖျီဒၣ်န့ၣ် နမၤဒီးဝၣ်ပီၤဒီဒူၣ်ဒီထၢဒုးတဲတဂ့ၤအီၤ တၢ်သ့ၣ်တဖၣ်န့ၣ်ကဲဒၣ်တၢ်ဝံတၢ်ကလၤန့ၣ် တၢ်သ့ၣ်တဖၣ်န့ၣ်ကဲတၢ်ဝံတၢ်ကလၤလီၤ တၢ်တဲအီၤဖိဒိၣ် တၢ်သ့ၣ်တဖၣ်ဒီးသးပျၢ်တသ့ဘၣ် အံၤဒ်သးကဘၣ်လဲၤကရီလၢမုဆိဖးပီၤကိန့ၣ် ပှၢ်တဘျီန့ၣ် တၢ်ဝံန့ၣ်သူၣ်တမုာ်သးတမုာ်ဘၣ် တၢ်တဲအီၤဖါတံၢ် သးဝဲဒၣ်သးနာ်နၤသပှၢ်ကတၢၢ်လၢနမ့ၢ်ဒၣ်လၢပှၤကညီလၢအဂ့ၤ အံၤဒီးနဖီၣ်လၢတၢ်ဝံတၢ်ကလၤလၢတကျၢတၢ်ခိၣ်တၢ်ခံသ့ၣ်တဖၣ်ဒီး နဟဲဃ့ဒီးမုဆိဖးပီၤကိအတၢ်မၤစၢၤဒီးက့ သးတဆိကမိၣ်န့ၣ် နကကဲပှၤကညီက့န့ၣ်ဘၣ် တၢ်တဲအီၤဖါတံၢ် ဖိဒိၣ် ဖါတံၢ်ဒီး ဒ်သိးတဲနၤအသိးလီၤ တၢ်သးဖိသးမါဘၣ်သံလၢစုမဲာ်ကဲမဲာ်ယဲန့ၣ် တၢ်သ့ၣ်တဖၣ်အံၤအဃိလီၤ တဲဝဲဒၣ် တမံၤတမံၤဂ့ၤန့ၣ် တဲပီကတၢၢ်န့ၣ်လၢမူဒီခိၣ်န့ၣ် တၢ်အၢခံးလီၤညါအိၣ်ညါခံးယုၢ်လီၤန့ၣ် တထံၣ်ဒီးမုၢ်တထံၣ်လၢလါမဲာ်ဘၣ် တၢ်အၢညါတီယုၢ်နၤ တဘျီန့ၣ် အဝဲသ့ၣ်န့ၣ် ကွၢ်တၢ်ခိၣ်တၢ်ဃၢၤကျံးကျါကျံးကျါ ဖါတံၢ်န့ၣ်တဲဝဲဒၣ် ကဲတၢ်တဲအီၤဖိဒိၣ်သ့ၣ် တၢ်လံၤသ့ၣ် တမံၤတမံၤန့ၣ်ဘၣ်ဒီး ကွၢ်လၢတၢ်အိၣ်သးဝဲဒုးတဲတဂ့ၤအီၤ တၢ်တဖှဲးန့ၣ် တဲပီကတၢၢ်န့ၣ်လၢတၢ်ကတီၢ်ထံးလၢဝၣ်ပာ်ခီပၤန့ၣ် တၢ်သီညါဝါ ဝါ ဝါ ကလုၢ်ဒုးလီၤပျံၤလီၤဖုး တဘျီန့ၣ် လွံၢ်ဂၤန့ၣ် ကွၢ်ကၠိဃီဝဲ ဒီးတၢ်ဝံတၢ်နါဒုးဟဲထီၣ်တဖှဲးန့ၣ်ဒုး ဝ့ၢ်ဒီဒူၣ်ဒီထၢအိၣ်ညါလၢအဆံလၢအကယၤညါနၤ ပှၤအဖုအိၣ်အထီအိၣ်အဘံၣ်အိၣ်အထီအိၣ်မိၢ်လိၣ်မိၢ်ဃဲၤအိၣ်နၤ မ့ၢ်သးကျံဒုးလီၤပျံၤလီၤဖုး လၢတၢ်ကတီၢ်ထံးပျၢ်ဝဲပၢၢ်ထီၣ်ဖဲတၢ်ဖးသူဒုန့ၣ် အတၢ်န့ၣ် သရၣ်ပျုၤသရၣ်ကၠိ နၤတဂၤန့ၣ် တဘၣ်လိၣ်စံၣ်လီၤတဂ့ၤ, နစံၣ်ဖျဲၣ်ကစံၣ်န့ၣ် နစံၣ်သးတပူၤဘၣ် တၢ်တဲအီၤ. ဝ့ၢ် တဘျီလၢန့ၣ် မ့ၢ်ဘၣ်ဃးလၢဖါတံၢ်န့ၣ် တၢ်တဲအီၤကဲ, စံၣ်ပူၤဂ့ၤတပူၤဂ့ၤန့ၣ် ခါခါဒ်သးကလဲၤတုၤလၢမိၤဆိဖးပီၤကိအိၣ်လီၤ. မ့ၢ်လဲၤတုၤဖဲမိၤဆိဖးပီၤကိဒီး တမ့ၢ်လၢသုမၤမိၤဆိဖးပီၤကိနၢၤနီတဂၤဘၣ် တၢ်တဲအီၤ. မိၤဆိဖးပီၤကိဒီး အကၠိအကမီၤသုသ့ၣ်ညါညါလီၤမ့ၢ်ဧါ. ဝါ တၢ်ဖးသူန့ၣ်နံၤလံ မိၤဆိဖးပီၤကိ, တၢ်တဖျၢၣ်န့ၣ် မ့မ့ၢ်မိၤဆိဖးပီၤကိဒူသဝီဒီးဘၣ်ပိာ်လီၤဒၣ်, သးမၤသံန့ၣ် သုသ့ၣ်ရဲၣ်အံၤ အီတူၢ်အီကျီၤန့ၣ် သုသ့ၣ်ရဲၣ်မ့ၢ်ဝံၤလီၤန့ၣ်, သးကလဲၤအီတူၢ်အီကျီၤ သးကလဲၤဂဲၤဝဲဒၣ်မိၤဆိဖးပီၤကိဒီးအဒူအသဝီန့ၣ်, ဘၣ်မနုၤဃိလဲၣ်န့ၣ် လၢညါခီၣ်ထံးခီၣ်ဘိန့ၣ် မိၤဆိဖးပီၤကိန့ၣ် မၤသံဝဲသးဖါတံၢ်ပီတဃာ် တၢ်ဝံတၢ်နါ တၢ်အၢတၢ်သီ တၢ်ယိၤတၢ်ပျဲၤတဒုန့ၣ်အဃိန့ၣ်န့ၣ်, သးသးတမုာ်ဘၣ်, သးမၤသံန့ၣ် သုသ့ၣ်ရဲၣ်မ့ၢ်ဝံၤဒီး မ့ၢ်ဘၣ်ဃးလၢမိၤဆိဖးပီၤကိဒီးဒူသဝီဒီး သးကဆ့ကလးလီၤတဲဝဲဒၣ်. ကဲဖိသ့ၣ်လံၤသ့ၣ် လဲၤလီၤတဖိဂီၤ အ့ၣ်သံအ့ၣ်ဂၤဂ့ၤ ပှၤသ့ၣ်ရဲၣ်န့ၣ် ခဲလၢာ်တဲဝဲဒၣ်. ပှၤဖဲန့ၣ်ယၤဖိန့ၣ် ပှၤတၢ်ဝံတၢ်နါဒီးလဲၤလီၤတဖိလံ, လဲၤလီၤတဖိန့ၣ် တၢ်တဲပှၤ မ့ၢ်ဘၣ်ဃးလၢဖါမံမုာ်န့ၣ် ဒီးအကျိတခိၣ်န့ၣ် ပှၤတံၢ်လီၤခး တံၢ်လီၤခးတပျုာ်လဲၤလိာ်နၤဧၢ, မ့ၢ်ဘၣ်ဃးလၢဘူၣ်ဂ့ၤဖီဒုး တၢ်တွဲထုးအပၢ်ဒီဘ့ၣ်န့ၣ် လူၤကျီလံ ကျီတဆဲး ကျီတဆဲး မ့ၢ်ဘၣ်ဒုးထံၣ်ဒုးထံၣ်ဒုး မ့မ့ၢ်လၢတၢ်ဟဲဝံန့ၣ် ပှၤထိၣ်လီၤကဲထီၣ်က့ၤသးလၢဘီသိၣ်န့ၣ် လူၤတဖိအံၤ လူၤတဖိကျါလဲၤလိၤနၤ ပှၤမ့မ့ၢ်လၢဖါတံၢ်ဂၤန့ၣ် ပှၤပာ်လီၤဝဲအဝၣ်ပိာ်မူနီၢ်န့ၣ် ပှၤဖးပျဲၢ်ရိးတၢ်အူတၢ်ပီဒုး ကွဲးတအ့ကွဲးမနၤ ကွဲးလၢတၢ်ဖးဖီန့ၣ် အူလီၤကွဲးလါယံလီၤ ပျဲဖိန့ၣ် ပှၤမ့ၢ်မိၢ်ဆိဝဲဒၣ် မိၢ်ဆိဝဲလဲၣ် မ့မ့ၢ်လၢတၢ်ဟဲဝံန့ၣ် တဖိအ့တပျုာ်ဒီးဖဲန့ၣ်ဖဲန့ၣ် ပူၤပာ် ပူၤပာ်ပူၤပာ် ပျဲဖိန့ၣ် ပှၤဖဲန့ၣ်ဒုး တၢ်ဝံတၢ်နါတၢ်ဟဲဒၣ်ဒီဒူၣ်ဒီထၢ အဝဲသ့ၣ်သ့ၣ်လွံၢ်ဂၤဒုးမၤဝဲတပ့ၢ်ဘၣ်နၤဧၢ တၢ်ဝံတၢ်နါဒုးသံအါထီၣ်အါထီၣ်န့ၣ် ပှၤလၢအကျါတဒုးအခိၣ်ကတၢၢ်ဒုးန့ၣ် တၢ်ဖးသူဒုးန့ၣ်ကွၢ်လီၤ ပှၤတဖှဲးဒုးမၤယံာ်ဒုး ယပှၤသ့ရဲၣ်သ့လၢာ်ဒီး တဘျီန့ၣ် အဝဲတၢ်ထူကဖးသးကမဲာ်ထီၣ်တၢ်နံၤနူနံၤနူတဖျၢၣ်ဖိန့ၣ် ပှၤတၢ်နီၢ်ဒိၣ်လီၤနၤဧၢ အနီၢ်ဒိၣ်န့ၣ် အတၢ်ခံတကုာ်န့ၣ် ကဲဝဲဂုၢ်ဖးဒိၣ်တဘိအခံနၤဧၢ မ့မ့ၢ်လၢခိၣ်သၣ်ဃံဒုး အကဲဒၣ်ကစၢ်တၢ်ဝံတၢ်နါခိၣ်သၣ်ဃံလီၤ ပှၤအစုမဲာ်ခံပာ်န့ၣ်ဒုး ဝံၣ်တၢ်တွဲဒီး စုဖရံတဘျီန့ၣ် ဟဲတဖိဂီၤလံ ဟဲတဖိဘျီဂီၤညါ ဝူဝူဝူန့ၣ် ဟဲတဖိတပျုာ်ဒီးတၢ်ဟဲဝံန့ၣ် တၢ်ဟဲဝံန့ၣ် လူၤအ့လူၤကျး ပှၤညိလၢထံလဲထံနၤဧၢ ပှၤမၤဝဲတၢ်ဟဲဝံန့ၣ် တၢ်တွဲချၢးဒုးဘၣ်ဒုးတစှၤထံၣ်ယံၤဘၣ် တၢ်မၤတၢ်ဟဲဝံန့ၣ် တၢ်တွဲခီဖျိလၢအဝဲပံဝဲကျၢၤအဃိန့ၣ်ဒီး ပှၤတၢ်တနၢၤန့ၣ် ဘၣ်ဝဲဖျိးပူၤထံၣ်ပူၤထံၣ်နၤတပျုာ်ယၤတပျုာ်န့ၣ် မ့မ့ၢ်လၢတၢ်တွဲဒၣ် ဖါတံၢ်တဂၤန့ၣ် ဖါတံၢ်သရၣ်တၢ်အူတၢ်ပီလီၤန့ၣ် ပှၤတၢ်တွဲဒၣ်လၢန့ၣ်ဒုး ရိးတၢ်အူတၢ်ပီအ့ကွဲးမနၤကွဲးဒုးတပျုာ်လဲၤလိာ်ယံၤလီၤ လၢန့ၣ်ခံဂၤန့ၣ် ဒီးကျီတနီၤဒီးခးတနီၤဖဲန့ၣ် ဘၣ်ဂီၢ်ပြးန့ၣ် အသီၣ်တထြီသီၣ်တထြီဖဲန့ၣ် တၢ်ဝံတၢ်နါဒုးဟဲတဖိလဲၤလိာ်ယံၤလီၤ ဟဲထီၣ်ဒူဒူလီၤနၤ တၢ်ဝံတၢ်နါတဖှဲးန့ၣ် ပှၤမ့ၢ်အခိၣ်တဒုန့ၣ် တၢ်တွဲပၢၤဖျဲးဝဲတၢ်ဟဲဝံန့ၣ် ပှၤဝံၤန့ၣ် ဘၣ်ဒီးခံမ့ၢ်တၢ်ဝံတၢ်ဖျိးညါကျိမူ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  ဘၣ် ပှၤဖျိးဖးယံၤဖိညါန့ၣ် တဘျီန့ၣ် တၢ်တွဲဂုၢ်ဖးဒိၣ်တဘိန့ၣ် တၢ်နါတဒုန့ၣ် ဟဲဘျိဃီညါရီန့ၣ် ဟဲဘျိဃီန့ၣ် ဟဲဘံတ့ၢ်ဝဲဖါတံၢ်န့ၣ် ပှၤဖါတံၢ်န့ၣ် ဒ်ဒ်ဃ့ဒီး ဒ်ဒ်ဃ့ဒီးနၤဧၢ ပှၤဖါတံၢ်န့ၣ် တၢ်တွဲအမဲာ်သၣ်ဘိၣ်ကထီၣ်ဘှဲၣ်ညါနၤဧၢနၤ ပှၤတဘျီလီၤန့ၣ် တၢ်တွဲဒၣ်တၢ်ဟဲဝံန့ၣ် ဟဲစံၣ်တဖိ ဟ့ၣ်ကွၢ်ဖါတံၢ်န့ၣ် မဲာ်သၣ်ထီၣ်ဘှဲၣ်ထီၣ်ကလံၤကသံလီၤမၢ် တၢ်ဘံအီၤဃ့ဃ့လီၤဒီး ပှၤတၢ်ဟဲဝံန့ၣ် ဟဲစံၣ်တဖိ ဟဲစံၣ်တဖိ ဘိးထီၣ်ဘိးထီၣ်ဘိးကတုၤန့ၣ် လူၤအ့လူၤပှၤဖဲန့ၣ် ပှၤတၢ်တဘိန့ၣ် ပျၢ်ဝဲဖါတံၢ်န့ၣ် ဖါတံၢ်န့ၣ် ဆ့ၣ်နီၤသးဖိဃီဃဲးဃီဃဲးနၤဧၢ တဘျီန့ၣ် တၢ်တွဲဂုၢ်ဖးဒိၣ်န့ၣ် တပျုာ်တပျုာ်တၢ်ဝံတၢ်နါလၢန့ၣ်တဖှဲးန့ၣ် တၢ်တွဲဒၣ်ယၤသပှၢ်ကတၢၢ်န့ၣ် ဘူၣ်ဝဲဖီၣ်န့ၣ် တၢ်အဒုအဒုဒီးကွၢ်တတကုာ်ခဲလၢာ်ယဲဘၣ် အဒီမ့ၣ်အူဘ့ၣ်န့ၣ် တၢ်ဖျီဝဲလၢတၢ်ကတီၢ်ထံးန့ၣ် ဖျီလၢတၢ်ကတီၢ်ထံးန့ၣ် တၢ်ကဟဲတဖိနၤ လၢကဟဲတဖိဃီန့ၣ် တၢ်တွဲဒၣ်ပှၤဖးမံမုာ်န့ၣ်ဒီးကျီန့ၣ် ပာ်အိၣ်ထီၣ်ဆဲးတဲလီၤ တ့လီၤဝံၤခး တ့လီၤဝံၤခးနၤဧၢ ပှၤဝဲသ့ၣ်ခံဂၤန့ၣ် ပှၤမၤစၢၤဒီးသးလၢစုတ့ၢ်ခီၣ်ထံးနၤဧၢ မ့မ့ၢ်လၢဘီသိၣ်ဝံနါတဒုနာ်က့သ့ၣ် တၢ်ဟဲဝံန့ၣ် ကွၢ်ဂုၢ်ဖးဒိၣ်တဘိန့ၣ် တၢ်ကလဲၤတပျုာ်ဝဲဒၣ်ဘၣ်ဃးလၢ အဝဲဒၣ်ဘူၣ်ဝဲဖီယံၤလီၤ ဝါ တၢ်ဟဲဝံန့ၣ် ကွၢ်အပှၤကလဲၤမၤလၢသးဖီဒိၣ်မုၢ်ယဲန့ၣ် ကဲထီၣ်ဝဲလဲၣ် တၢ်ဟဲဝံန့ၣ်လဲၤတဖိအ့တဖိကျါတဖိပှီၤလဲၤလိၤ ပှၤဖါတံၢ်ဂၤန့ၣ် တၢ်ဘံအလိၤမုၢ်န့ၣ်ဘၣ်လိၤဆါယီၢ်ဆါမုၢ်န့ၣ် ဘၣ်ဒိဖးနးယၤနၤ ပှၤဘူၣ်ဝဲဖီန့ၣ် ပှၤထုးထီၣ်က့ၤလၢကျိဒီးခး မ့ၢ်အဒီတဘ့ၣ်န့ၣ် လဲၤဖျိးက့ၤဖဲလဲၣ် လဲၤဖျိးဖဲလဲၣ် ကွၢ်က့ၤတၢ်တချုးနၤဧၢ ပှၤကျီတကျီ ဒွဲခးတခး ခးတခးနၤဧၢ ဘီသိၣ်တဒုန့ၣ် ပှၤတပျုာ်အံၤလီၤ တၢ်ဟဲဝံန့ၣ် မၤဝဲထံၣ်အါထံၣ်အါန့ၣ် ပှၤဖးပျဲၢ် ဂုၢ်ဖးဒိၣ်တဘိန့ၣ် ပၢၤဖျဲးအီၤထံန့ၣ် ဘီသိၣ်ဝံနါတၢ်ဟဲဝံန့ၣ် ဖျီလၢတၢ်ကတီၢ်ထံးန့ၣ် ကျိမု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 ဘၣ် ပှၤဖျိးပူၤလီၤန့ၣ် တၢ်တွဲဒၣ်မ့ၢ်ဘၣ်ဃးလၢ အတၢ်ဝံတၢ်နါအဂုၤအဂၤသ့ၣ်တဖၣ်န့ၣ် တပျုာ်ဝဲဒၣ်ဘၣ်ဃးလၢ ဘူၣ်ဂ့ၤဖီဒီးတၢ်တဲဝဲဒၣ် အဝဲဒၣ်ဖးမံမုာ်န့ၣ် ဖျီလၢတၢ်ကတီၢ်ထံးန့ၣ် နၤဖျိးယၤဖျိး တဘျီန့ၣ် ဂုၢ်ဖးဒိၣ်တဘိန့ၣ် ကွၢ်လၢအါ တၢ်ပိာ်မုၣ်တဂၤဒီး အဝဲကမၤသံဆိဝဲလၢတၢ်ပိာ်မုၣ်တဂၤန့ၣ် တဘျီန့ၣ် အတၢ်ဟဲဘျိဃီလံ ဟဲဘျိဃီန့ၣ် တၢ်တွဲဒၣ်ဟဲလီၤတုၤတကုာ်ဒံးဒီး လၢတၢ်ကတီၢ်ထံးန့ၣ် ပှၤဟဲစံၣ်တဂၤန့ၣ် ဝဲကၠီညါဒီမ့ၣ်အူဂီၤဃူဘ့ၣ်န့ၣ် ဟဲစံၣ်မၤညါတူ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 န့ၣ် ဝါ အတၢ်ကလဲၤဘိကတုၤလၢဘူၣ်ဂ့ၤဖီလံ တၢ်တဂၤန့ၣ် ဟဲကလီတီတီဝဲဂုၢ်ဖးဒိၣ်တဘိန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ဖျါ ခိၣ်သၣ်ဃံလီၤတၢ်ညါကျိမုကျိမုကျိမုဘၣ် လီၤတဲာ်ကျိမုကျိမုပူၤလီၤန့ၣ် အမိၢ်ပှၢ်လိၤန့ၣ် တၢ်တွဲတဲာ်ညါရၤန့ၣ် ပီၣ်ထီၣ်ဖဲန့ၣ် ထူထူထူ မ့ၣ်အူလၢကညါအီၤ ဝ့ၢ် တဘျီန့ၣ် အဒံၣ်အဖိဖိလံၤသီန့ၣ် ကွၢ် အကစၢ်တဒုန့ၣ် အတၢ်သံလံမ့ၢ် တၢ်သံလံဒုးဖဲလဲၣ် ဝ့ၢ်ကိးပသူကိးပတီၤလံ ကိးသးန့ၣ် စံၣ်ဟီ စံၣ်ဟီ စံၣ်ဟီန့ၣ် တဘျီန့ၣ် နၤစံၣ်ယၤစံၣ် အသရၣ်တအိၣ်လၢၤဘၣ်လီၤဒီး မၤကဒါတဘူၣ်လီၤဒီး တဖျၢၣ်ဖိန့ၣ် လီၤမၢ်စၢၤနၤ လီၤမၢ်စၢၤလီၤဒ်န့ၣ် တၢ်တဲမုၢ်အတၢ်ကပီၤန့ၣ် ဟဲက့ၤကပီၤထီၣ်က့ၤနၤဧၢ, မုၢ်အတၢ်ကပီၤဟဲက့ၤကပီၤလီၤန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢပှၤဟဲစံၣ်အီၤန့ၣ် တမ့ၢ်လၢပှၤယံၤပှၤယီၤဘၣ်, ဘၣ်မိၤဆိဖါပိာ်ကိးန့ၣ် ကွၢ်ဘၣ်ဒီး လၢသဝီဃၢၤလံန့ၣ် ပာ်န့ၣ်တၢ်အၢခံးလီၤဒီး ဘၣ်ဒီးကွၢ်ဝဲတၢ်ကဘၣ်ကဲသးတကၠိၣ်ကၠိၣ်နၤ, အဃိန့ၣ် ဟဲမၤစၢၤဝဲဖိမုၣ်ချၢခံဒံး ဟဲတူၢ်အီၤဒီးဖိမုၣ်န့ၣ်ဖျီတၢ်တဲအီၤဖိမုၣ်နီၤ, ဘုၣ်ဘၣ်ဘၣ်တဲ, ဘၣ်တၢ်မံၤမံၤယါ ဘၣ်ဒိဘၣ်ထံးယါ ပှၤဘၣ်ဒိဘၣ်ထံးဘၣ်ဒီးတၢ်တဲအီၤပၢ်ဧၢ, ပှၤဂ့ၤကျါန့ၣ် ဟဲ ချုးဆၢချုးကတီၢ်လီၤ တၢ်တဲအီၤ. တဘျီန့ၣ် မ့ၢ်ဘၣ်ဃးလၢမိၤဆိဖါပိာ်ခိၣ်န့ၣ် ကွၢ်တၢ်ကတီၢ်ထံးန့ၣ် အိၣ်ဘီသိၣ်တဒုနၤဧၢ. တဘျီန့ၣ် မိၤဆိဖါပိာ်ခိၣ်န့ၣ် ဟဲဃီၤဖြီးဖြီးဖံအပူၤန့ၣ် တၢ်တဲအီၤဘီသိၣ်န့ၣ် ထိၣ်လီၤကဲထီၣ်က့ၤသးလၢပှၤကညီန့ၣ် အတၢ်ကွၢ်ထီၣ်မိၤဆိဖါပိာ်ခိၣ်နံၤမူလ့ မူလ့မူလ့ အါ ပှၤနၤ တၢ်တဲအီၤကၠီဧၢ တထံၣ်လီၤနၤဘၣ်အံၤ အနံၣ်ပှဲၤအံၤ အလါပှဲၤဒီး ပှၢ်နတၢ်သ့တၢ်ဘၣ်နကစၢ်ဒ်တလီၤစှၤဘၣ်မၢ် တၢ်တဲအီၤနဖျဲးဒ်သိးလၢညါလီၤမၢ်. မိၤဆိဖါပိာ်ခိၣ်န့ၣ် ပတုာ်ညါဖျိ ကွၢ်ဒၣ်ဃဲးဃဲးအံၤ ပှၢ်တဂၤဒီး အၢ တၢ်တဲအီၤပုၢ်ဒ့ တဲတ့ၢ်ဂ့ၤအီၤ နၤန့ၣ်ကဲဒၣ်တၢ်ဟဲဝံၤန့ၣ် အါလၢနတၢ်တဲအီၤကၠီဒီး ပလီၤဖးဒၣ်နံၣ် 20 ဒီး နကွၢ်နီၣ်သးတဘၣ်ဒီးမ့ၢ်ဝဲလဲၣ်နၤ တၢ်တဲအီၤကၠီ. အ့ တဘျီန့ၣ် မိၤဆိဖါပိာ်ခိၣ်န့ၣ် ထံၣ်ထီၣ်ဝဲန့ၣ် သူၣ်ခုသးခု ပှၢ်တၢ်တဲမဲာ်ထံလီၤမးယဲနၤ လဲၤဖီၣ်ဃုာ်ဒၣ်ဝဲ အ့ တၢ်တဲအီၤပုၢ်ဒ့ တထံၣ်လၢၤဘၣ်နံၣ်ပှဲၤလါပှဲၤ ပှၤပှၤပှၤသ့ၣ်နီၣ်ဘၣ်နညါ မၤယလီၤနတၢ်အံၤ အိၣ်မုာ်အိၣ်ခုၣ် မံမုာ်မံလၢမုာ်အီၣ်ဘၣ်လၢဝ့ၢ်ယၤ တဲတဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ တၢ်တဲအီၤ. သးပျဲတၢ်မီၤနဲၣ်ခံန့ၣ် တၢ်တဲဒၣ်သးဘၣ်မုာ်လီၤ. တမ့ၢ်ဘၣ်ခါခါဒီး နကဲထီၣ်က့ၤလၢပှၤကညီလံမၢ် တၢ်တဲအီၤ. ဘၣ်ဃးလၢဘီသိၣ်ဝံနါကၠိကမီၤန့ၣ် အိၣ်သးမၤသးယလီၤ. မ့ၢ်ဘၣ်ဃးလၢဘီသိၣ်ဝံနါကၠိကမီၤခါဒီး ဒၢးသးတန့ၢ်လၢၤဘၣ် တဲဒၣ် အအၢသီသီလၢအသူတကလုာ်န့ၣ်ဒီးလီၤမၢ်လၢာ်လံ. မီၤနဲၣ်တဲဒၣ်အိၣ်ဒီးက့ၤလၢတၢ်တခါအံၤဒီး သး control န့ၢ်လီၤမၢ် တၢ်တဲအီၤ. သးမ့ၢ်ဘၣ်သးသူကလဲၣ်ကလဲၣ်န့ၣ် သးပၢၤသးသးန့ၢ်လီၤ. ပှၢ်မိၤဆိဖါပိာ်ခိၣ်န့ၣ် သူၣ်ခုသးခုဒီးဖဲညါ မ့ၢ်ဘၣ်ဃးလၢအဖိမုၣ်ဒီးဖဲန့ၣ်ဖါမံမုာ်န့ၣ် ခံဂၤန့ၣ်ကွၢ် မ့ၢ်ဘၣ်ဃးလၢမိၤဆိဖါပိာ်ခိၣ်ဒီးတၢ်တဲဝဲဒၣ် အီၤန့ၣ်ဒီး တထံၣ်လၢအဝဲသူၣ်ဖှံသးဖှံကဲကကြီဘၣ်နၤဧၢ. တဘျီထံၣ်ဘၣ်က့ၤပုၢ်ထံၣ်ဘၣ်က့ၤဝဲၢ်လီၤဒီး ပှၢ်သူၣ်ခုသးခုနၤ. မိၤဆိဖါပိာ်ခိၣ်န့ၣ် ခါခါဒီးအသးနံၣ်န့ၣ် တၢ်တဲအနံၣ် 40 40 ဘျဲၣ်ဘျဲၣ်လီၤလံ. တဘျီန့ၣ် မ့ၢ်ဘၣ်ဃးကွၢ်ဖျီတၢ်တဲအီၤဖါတံၢ်အမုာ်လီၤ. အီ ဖါတံၢ်ဒီးန့ၣ် အတၢ်ကဟဲဃ့တၢ်မၤစၢၤလၢနအိၣ် တၢ်တဲအီၤ. ဖါတံၢ်န့ၣ်ဂဲၤဆၢထၢၣ်လံ တၢ်တဲအီၤဖိဒိၣ် ဝဲဒၣ်ဒိၣ်ဖု တမံၤမံၤတမံၤမံၤဒီးအံၤဒီး သးကဟဲဃ့တၢ်မၤစၢၤလၢနအိၣ်နၤ. တဲပျးဝဲတၢ်ဂ့ၢ်တၢ်ကျိၤန့ၣ် တီဘၣ်တီတီဘၣ်တီန့ၣ် မိၤဆိဖါပိာ်ခိၣ်တၢ်တဲအီၤကဲ ဖါတံၢ်ဧၢ ဒိၣ်ဖုဧၢ ဖါတံၢ်ဧၢ ကွၢ်ဘ့ၣ်ကွၢ်ဘၣ်လီၤ. တမံၤမံၤန့ၣ် တဲဝဲဒၣ် မ့ၢ်ဘၣ်ဃးလၢနဝၣ်ပီၤလၢနဖီၣ်တံၢ်ဃာ်တၢ်ဝံတၢ်ကလၤသ့ၣ်ရၢၢ်န့ၣ် ပျၢ်က့ၤအီၤခဲလၢာ် တဲဝဲဒၣ်. တမံၤမံၤန့ၣ် မ့ၢ်ဘၣ်ဃးလၢအခိၣ်တဒုဒုအတၢ်သံလံ. တမ့ၢ်လၢမၤတံာ်တာ်နၤန့ၢ်လၢၤဘၣ် တၢ်တဲအီၤ. နဖိနမါလၢမၤနတၢ်သ့ၣ်ရၢၢ်န့ၣ် ခါခါနမၤကၣ်န့ၢ်အီၤဝံၤလံ. မ့ၢ်ဘၣ်ဃးတၢ်သ့ၣ်ရၢၢ်ဒီးမၤလၢတဂ့ၤ. ကအါကဘၣ်ခုခုဒီး နမၤတၢ်ယဲဒီး ကကဲထီၣ်တၢ်ဒဲးတိၢ်တၢ်ဒဲးဘးဒီး တၢ်အၢတၢ်သီကအါထီၣ်အါထီၣ်ကွ့ၢ်ကွ့ၢ်ဒီးတပ့ၢ်ဘၣ် ကကုန့ၣ် တုၤလၢတၢ်အၢတၢ်သီဒၢးဒၣ်မ့ၢ်န့ၢ်ဒီး ပှၤ တညီလၢနဂီၢ်လၢၤဘၣ်. တဘျီန့ၣ် ဖါတံၢ်န့ၣ်မဲာ်ထံလီၤ. အၢဒီးတၢ်တဲအီၤဖိဒိၣ် တမံၤတမံၤဒ်ဒီးနတဲန့ၣ်ဘၣ်လီၤ. မ့ၢ်န့ၣ်ဖါတံၢ်မ့ၢ်ဘၣ်ပျၢ်ဒီးဖါတံၢ်ကပျၢ်. တဘျီန့ၣ်အုၣ်ဒီးဝဲဝၣ်ပိာ်ခိၣ်န့ၣ် ရိးတၢ်အူတၢ်ပီနံၤနူနံၤန့ၣ် ဖံးအဖိန့ၣ် အတၢ်ဒ် အတၢ်ဒ် ဆူအံစွါ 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 လီၤမၢ်လၢကၠီ. တဘျီန့ၣ်မ့ၢ်ဘၣ်ဃးလၢ တၢ်တဲဝဲဒၣ်မိၤဆိဖါပိာ်ခိၣ်န့ၣ် ကွၢ်အၢတမ့ၢ်ဘၣ် တၢ်တဲအီၤဖုဒ့တၢ်ဟဲဝံၤ ဝဲတထံၣ်လၢၤဘၣ်နၤယဲဒီး သ့ၣ်နီၣ်ဘၣ်နၤကဲ ဒၢးဖျီဒၣ်ယဲ နဟဲက့ၤတဂၤလၢလၢမီၤနဲၣ်မး. မ့မ့ၢ်လၢမီၤနဲၣ်ဒီး တၢ်တဲဝဲဒၣ်ခါခါအံၤန့ၣ် အတၢ်အိၣ်ဒီးလီၢ်လၢဖှၣ်ပူၤန့ၣ်နကပၤန့ၣ် ကဟဲအိၣ်ကၠိသးဘှီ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 လီၤမး တၢ်မၤသးဘၣ်ဟဲဆိဘၣ်ကၠိမး ကဟဲဆှၢနၤတၢ်ကစီၣ်ဒီးဆိကမိၣ်သး ဟဲတိၢ်နီၣ်လၢသးဖိဒိၣ်ခံဂၤအံၤတၢ်တဲအီၤ ဒီးမံၤမံၤမံၤဒီး မ့ၢ်န့ၣ်ပက့ၤလီၤအိၣ်ခိးဆိဘၣ်ကၠိမီၤနဲၣ်လၢဒူပူၤလၢသဝီပူၤယၤ ဒီးအဝဲဒၣ်မိၤဆိဖါပိာ်ခိၣ်တၢ်တဲအီၤ က့ၤလီၤချုးလၢၤဘၣ် က့ၤလီၤချုးလၢၤဘၣ်. ဝဲနတၢ်နဟဲတုၤယဲသူၣ်ဖှံသးဖှံရၤမးလၢ ဘၣ်သးထံၣ်ဘၣ်မီၤနဲၣ်ယဲလံ တထံၣ်ဘၣ်မီၤနဲၣ်ဘၣ်ဖးယံာ်လံ သးမီၤနဲၣ်တဂၤန့ၣ် အံၤဒီးပလဲၤအိၣ်ကၠိက့ၤအီၤလၢချ့လၢဆိဝံၤလီၤတဝဲဒၣ် ဒီးမၤယဲန့ၣ်ဘၣ်ကပ့ၢ်အထီၣ်ဝဲကၠီ ပ့ၢ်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 သ့ၣ်ညါဘၣ် သးအဲၣ်ဒိးထံၣ်မီၤနဲၣ်လံတဝဲဒၣ်. အၢဒီးမ့ၢ်ဘၣ်သးထံၣ်မီၤနဲၣ်ဒီး မ့ၢ်ဘၣ်သးထံၣ်ဒီးထံၣ်သ့တဝဲဒၣ် မ့ၢ်ဘၣ်လဲၤအိၣ်ကၠိဒီးပလဲၤအိၣ်ကၠိ ကဲမ့ၢ်ဖျိလီၤတဝဲ ဟ့ၣ် အိၣ်ခိးခိးခိးတဝဲ. တဘျီန့ၣ် တၢ်တဲဝဲဒၣ်မိၤဆိဖါပိာ်ခိၣ်န့ၣ် ကွၢ်လီၤဝဲအဖိမုၣ်ဘုၣ်ဂ့ၤဖီဒီး ဖါမံခ့ဖိခွါဖါမံမုာ်န့ၣ် ကဲတၢ်တဲအီၤဖိမုၣ်နီၤ ဖိဒိၣ်ခွါ နသုခံဂၤန့ၣ်သုက့ၤလီၤဆိဘၣ်ကၠိနီၤ ပာ်တဲတံၤတဲ က့ၤလီၤလၢဒူပူၤသဝီပူၤန့ၣ် က့ၤတဲကျဲဆိဘၣ်ကၠိပှၤဒူပူၤသဝီဖိန့ၣ် အံၤမ့ၢ်ဘၣ်ဃးလၢမီၤနဲၣ်ဒီးတၢ်ကဟဲကၠီ ဘုၣ်ဂ့ၤဖီ နဲန့ၣ်က့ၤတဲလၢနမိၢ်န့ၣ် နဟါမၢကတဲာ်ကတီၤပှၤတၢ်ဖိတၢ်လံၤ မီၤနဲၣ်န့ၣ်ကဟဲ န့ၣ်နဲဒၣ်ဒီး ပဒိၣ်က့ၤတဲပျးနပၢ်ဖါမံခ့န့ၣ်နဟါ အဃိန့ၣ် ပှၤတမှံၤတပျီၤကဟဲသီခါကဟဲကၠီ က့ၤတဲပျးတၢ်ဂ့ၢ်တၢ်ကျိၤန့ၣ် အံၤန့ၣ်သးကလဲၤအိၣ်ကၠိဆိဘၣ်ကၠိ သးကလဲၤဖံးဆိဘၣ်ကၠိသးမီၤနဲၣ်ဒ်တၢ်တဲအီၤ တဲကတၢၢ်လီၤန့ၣ် တၢ်တဲဝဲဒၣ်ပှၤနၤဘုၣ်ဂ့ၤဖီဒီး တၢ်တဲဖါမံမုာ်န့ၣ် အၢဒီးတၢ်တဲပၢ်မၠၣ်န့ၣ် မ့ၢ်ပမ့ၢ်က့ၤဆိဒီးပက့ၤဆိဘၣ်ကၠိ ခံဂၤသၢဂၤန့ၣ် ဃၣ်ဝဲသးဒီးဟဲက့ၤနၤ. တဘျီန့ၣ် တၢ်တဲမ့ၢ်ဘၣ်ဃးလၢမိၤဆိဖါပိာ်ခိၣ်န့ၣ် ကဲ တၢ်တဲအီၤပုၢ်ဒ့ ပလဲၤအိၣ်ကၠိမီၤနဲၣ်တခီ တဘျီန့ၣ် ခံဂၤနာ်က့သ့ၣ်ထွဲထီၣ်ခီၣ်ဒီးက့ၤဝဲနုာ်ဒီးဖဲပှၢ်ယိၤပူၤန့ၣ်လီၤ. ကဲနၤ ဒီပုၢ်ဒီဝဲၢ်သု ဘၣ်ဃးလၢ တၢ်ဟဲဝံၤ တၢ်ဟဲဝံၤဒီးမီၤနဲၣ်နၤနီၤ ခါခါဒီးတၢ်ဟဲဝံၤဒီးတိၢ်လိာ်သးလၢမီၤနဲၣ်လံ ခါဆူမဲာ်ညါန့ၣ် မ့ၢ်မတၤဒုးကကဲထီၣ်သးလံတဘၣ်ဘၣ် ပှၤ အအံၤဒီးတၢ်ကိးထီၣ်တလီၢ်လီၢ် တဲတၢ်လၢပျၢၤဒ်အစ့ၣ်တပံၢ်ဘၣ်နၤ တဲတဲတဲဝံၤကိး တဲတဲဝံၤကိး ဘၣ်ပတုာ်ဝံၤပတုာ်က့ၤ ပတုာ်ဝံၤပတုာ်က့ၤ တၢ်လၢပျၢၤတဖျၢၣ် တၢ်တဲတဖျၢၣ်တဘၣ်ယၤ အိၣ်ဒၣ် 49 ကၠိကတၢၢ်ပနံး 50 ဒီး တဲဒ်တၢ်ဆၢကတီၢ်လဲၤ 1 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 2 နၣ်ရံၣ်ပှၤ, အဃိန့ၣ် ဝံသးစူၤနီၤ ဒီပုၢ်ဒီဝဲၢ်သ့ၣ်, ဘျါတဂ့ၤတဘၣ်က့ နၢ်ပၢၢ်တစဲးဖိ, အဃိန့ၣ် တၢ်မ့ၢ်တဲတၢ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဘုၣ်သီခါ ဖိဒိၣ်ကၢ်လံၤ ဖိဒံဖိသၣ်ဖီခိၣ်မ့ၢ်ဒီး ဝံသးစူၤလီၤ. အံၤဒ်ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိကမိၣ်က့ပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.